ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤဒုး ဖါတံၢ်န့ၢ်ကလီ ဟ့ၣ်ကလီဒုး ဟဲလီၤလီၤလၢသီတဘျီဒီးလံနီၤ, သးခုဒီးစံးဘျုးဘၣ်ကစၢ်ယွၤဘျုးအဖှိၣ်ဒိၣ်မးနီၤ, ဒီးယစံးဘျုးဘၣ်မုၢ်ဂၢ်ဖါတံၢ် ဒီးပုၢ်ဖိဝဲၢ်ဖိသမုၢ်သကိး ပုၢ်ဝဲၢ်နီၢ်ကၠီခဲလၢာ်ခဲဆ့လီၤနီၤ. ဒီးဖဲယပာ်လီၤဝဲဒၣ် ယတၢ်ဖးဒိကနၣ်ဒုးဒိကနၣ်ဂုၤလီၤသး မိၢ်ပၢ်ဖံဖု အဝဲသ့ၣ် အတၢ်ပာ်လီၤတ့ၢ်ကွဲးတ့ၢ်န့ၢ်ဝဲဒၣ်လံာ်ဖိတဘ့ၣ်အံၤန့ၣ်နီၤ, အဝဲဒီးသု subscribe စၢၤယၤက့ၤအဃိ ယသးခုဒီးစံးဘျုးသုဒိၣ်မး ဒ်ယတဲတ့ၢ်သုအသိးလီၤ. ယဲဒၣ်လံာ်တဘ့ၣ်အံၤန့ၣ် ယသးအိၣ်နီၤလီၤခီလီၤဒီးဒုးဒုး ဟ့ၣ်နီၤလီၤဝဲဒၣ်ဖိဒံဖိသၣ်သ့ၣ်တဖၣ်အံၤလီၤ. ဒီးယဟ့ၣ်လၢတဂၤတဘ့ၣ်ဒုး ဒီးယကလဲၤကၠီၤဝဲဒၣ်လၢတၢ်လီၢ်တတီၤတတီၤဒုး အဝဲယကျိၣ်ယစ့တလၢပှဲၤဘၣ်. အခိၣ်ဃိန့ၣ်ဒီး အိၣ်ဒၣ်လၢယနီၤလီၤခီလီၤသ့ကျဲတဘိလၢ အဝဲ online ပူၤလီၤ. အခိၣ်ဃိန့ၣ်ဒီး ဖဲယနီၤလီၤခီလီၤလၢ online ပူၤ သု subscribe စၢၤယၤက့ၤအခိၣ်ဃိဒီး ယသးခုဒီးစံးဘျုးသုဒိၣ်မး, သု view စၢၤယၤက့ၤဒီး ယစံးဘျုးဘၣ်သုဒိၣ်မး, ယသ့ၣ်ညါ ယဖးလံာ်သ့ၣ်တဘ့ၣ်န့ၣ် အဝဲယဖးလံာ်ဒီး တလဲၤသးဘျ့ဘျ့ဆှီဆှီဘၣ်, ကဘုးတံၢ်ဘုးတၢ် အဝဲကလဲၤသး အဝဲဖုၣ်ထံဖုၣ်ထီ ကအိၣ်ဝဲ, ဘၣ်ဆၣ်သနာ်က့ဒီးသုနၢ်ပၢၢ်စၢၤယၤ ဒီးသုဒိကနၣ်စၢၤယၤက့ၤအခိၣ်ဃိဒီး ယသးခုဒီးစံးဘျုးဘၣ်သုဒိၣ်မး ကဲယတၢ်ဂံၢ်တၢ်ဘါတခါစ့ၢ်ကီးလီၤနီၤ အဝဲန့ၣ်, အခိၣ်ဃိဒီးကဲစ့ၢ်ကီးတၢ်သူၣ်ခုသးခုတခါလၢယနီၤလီၤဘၣ်စ့ၢ်ကီးလီၤ. အခိၣ်ဃိန့ၣ်ဒီး အဝဲအံၤန့ၣ် မ့ၢ်ဝဲဒၣ်တၢ်တခါလၢပတကြၢးသးပ့ၤနီၣ်အီၤဘၣ်နီၤ, ပမိၢ်ပၢ်ဖံဖုလၢညါတစိၤန့ၣ် အိၣ်မူဝဲဒ်လဲၣ်, ဒီးအဝဲသ့ၣ်ဘၣ်လဲၤခီဖျိဝဲတၢ်အိၣ်မူဒ်လဲၣ်, အဃိဝဲန့ၣ် ဒီးတၢ်လၢအလီၤမၢ်တ့ၢ်ဒီးပှၤသ့ၣ်တဖၣ်အံၤန့ၣ်နီၤ မ့ၢ်အလီၤမၢ်လၢကျဲဒ်လဲၣ်န့ၣ်ဒုး အဝဲပသ့ၣ်ညါတ့ၢ်လီၤနီၤ, ပကွၢ်က့ၤလၢလံာ်တဘ့ၣ်အပူၤန့ၣ် တၢ်ခဲလၢာ်ခဲဆ့ဒီး အဝဲနကဘၣ်က့ၤကွၢ်ဃုာ်လၢ တၢ်အုၣ်သးလၢလံာ်ဖိလၢဖိကွဲးတ့ၢ်သးသ့ၣ်တဖၣ်အပူၤလီၤ. တဘျီခီကဲသိးပတဲလၢအဝဲကန့ၣ်ဒုး ယအဲၣ်ဒိးတဲလၢ ပလံၤမ့ၢ်တအိၣ်ဘၣ်ဒုး အဝဲပအဲၣ်ဒိးတဲလၢတလီၤတံၢ်လီၤဆဲးဘၣ်မးနီၤ, ယအဲၣ်ဒိးတဲယၤန့ၣ်မးနီၤ, အဃိန့ၣ် မ့ၢ်အိၣ်ဒီးလံာ်တလၢာ်ဖိအဂီၢ်န့ၣ်နီၤ ပပျဲလီၤဝဲဒၣ် ကဲသိးပမ့ၢ်တဲတၢ်ကတိၤလိၤလိၤဖိ တမ့ၢ်လၢပဃုထံၣ်လိာ်သးတၢ်ကမၣ်န့ၣ် အီၤယတဲပျးယတၢ်သ့ၣ်ညါလၢယဖးဘၣ်လံာ်တဘ့ၣ်အံၤဒီး လၢယဂီၢ်န့ၣ် ကဲဝဲဒၣ်တၢ်လီၤတံၢ်လီၤဆဲးတခါအဂီၢ်လီၤမးနီၤ, ကဲသိးဝဲဒၣ်ပမၤတၢ်တခါတခါမ့ၢ်ဂ့ၤန့ၣ် အဝဲ ပလံာ်လၢပကပျးအီၤမ့ၢ်တအိၣ်ဘၣ်န့ၣ် အဝဲတၢ်အုၣ်သးမ့ၢ်တအိၣ်ဘၣ်န့ၣ် အဝဲတမ့ၢ်တၢ်လီၤတံၢ်လီၤဆဲးလၢယဂီၢ်ဘၣ်မးနီၤ. အဃိန့ၣ်ခဲအံၤန့ၣ် ယတဲသုတီတီလီၤလံာ်ဖိတဘ့ၣ်အံၤန့ၣ် ယသးအိၣ်နီၤလီၤခီလီၤဝဲဒၣ် အဃိန့ၣ် တၢ်လၢတၢ်ပှဲၤတအိၣ်ဘၣ်, ဒီးယနာ်စ့ၢ်ကီးလၢ သု subscribe စၢၤယတၢ်အံၤဒီး ယသးခုဒီးစံးဘျုးဘၣ်သုဒိၣ်မးနီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤယၤနီၤ, အဝဲ ခီဖျိလၢသုဒိကနၣ်စၢၤယၤ ဒီးသု subscribe စၢၤယၤအဃိ ဒီးယသးခုဒီးစံးဘျုးဘၣ်သုကိးဂၤဒဲးလီၤနီၤ. စံးဆိစုဖိလၢ subscribe ကိးခီဒဲး ဒီးအဝဲ လၢတူၢ်လီၤ ဒီး view စၢၤယၤကိးကပၤဒီး နၢ်ကုဖိလၢဒိကနၣ်စၢၤယၤကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤနီၤ, သုကပှဲၤဒီးတၢ်ဂံၢ်တၢ်ဘါနီၢ်ခိနီၢ်ကစၢ်ခဲလၢာ်ခဲဆ့ သုကပှဲၤဒီးတၢ်အိၣ်ဆူၣ်အိၣ်ချ့န့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သုလၢအဆိအံၤန့ၣ်လီၤ. ခဲအံၤန့ၣ်နီၤ ယတနံၤညါအံၤဒ် ယကဖးဒိကနၣ်က့ၤဘၣ်ဃးဝဲဒၣ်လၢ မိၢ်ပၢ်ဖံဖုပာ်လီၤတ့ၢ်န့ၢ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်လၢထံဖိကီၢ်ဖိအဂီၢ်လၢအပူၤကွံာ်န့ၣ် အဝဲသ့ၣ်ကွဲးဝဲဒ်လဲၣ်မၤဝဲဒ်လဲၣ်န့ၣ် အဝဲ ယကအဲၣ်ဒိးဒုးနၢ်ဟူသုလၢတနံၤညါအံၤလီၤ. ဒီးယဃ့ဝံသးစူၤစ့ၢ်ကီးကဒီးသု ယဖးလံာ်ဖးလဲၢ်ဒီး မ့ၢ်ဘုးတံၢ်ဘုးတၢ်မ့ၢ်အိၣ်ဒီးဝံသးစူၤကဒီးယၤနီၤ ခီဖျိယဖးအီၤခိၣ်ဃိနီၤ ဒီးပှၤကွဲးလံာ်လၢညါ ဒီးပကစၢ်ကွဲးဒုးလီၤဆီက့နီၤ အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ ခဲအံၤန့ၣ်နီၤ တချုးလၢယလဲၤလၢတၢ်တဲသ့ၣ်တဖၣ်န့ၣ် ယတဲဂ့ၤသုပူဖိတဖျၢၣ်နီၤ ပူဖိတဖျၢၣ်တမ့ၢ်ပူအထီဘၣ်နီၤ ပူဖိတဖျၢၣ်အံၤန့ၣ် အဝဲပူဖိတဖျၢၣ်အံၤန့ၣ် မ့ၢ်ဝဲဒၣ်လၢ အဝဲ ဖုတဂၤတဲပၠးယၤနီၤ ဖုတဂၤန့ၣ်ဒုး အဝဲတဲပၠးလၢဖးယံာ်လံ ဖုတဂၤ ယတိၢ်လီၤအဝဲသံလံ ဖုတဂၤန့ၣ် ကိးဝဲဒၣ် အဝဲဖုမီၤမီၤ ဖုမီၤမီၤနီၤ အဝဲတဲပၠးယၤ အဝဲတဲကဲသိးတၢ်ဂ့ၢ်နီၢ်ကီၢ်ပိၢ်စၢ်လီၤ ကဲသိးပူဒီးပိၢ်စၢ်လီၤ အဝဲလဲၤဝဲသးနီၤ အဝဲန့ၣ်လဲၤဝဲသးန့ၣ် ပှၤဒီသကိး အိၣ်ဝဲဒၣ် ခံဂၤနီၤ ခံဂၤသၢဂၤ ပှၤတဒူၣ်န့ၣ် အိၣ်တကရူၢ်နီၤ တကရူၢ်နီၤ ကဲသိးလၢပှၤဒီသကိးလဲၤဖံးလဲၤမၤသကိးတၢ်တကရူၢ်န့ၣ်နီၤ အဝဲန့ၣ်ဒုး အဝဲသ့ၣ်လဲၤဖံးလဲၤမၤ ခိၣ်တိၢ်န့ၣ်လဲၤပိာ်လီၤသးခံလီၤနီၤ အဝဲသ့ၣ်လဲၤပိာ်လီၤသးခံန့ၣ် တဲဝဲလဲၤဃုဖံးဃုမၤန့ၣ် လဲၤပိာ်လီၤသးခံန့ၣ်ဒုး အဝဲ လဲၤဝဲဃူဃူဖိးဖိးန့ၣ်နီၤ ဒီးကိးအီၣ်လီၤသးလၢဒူပူၤသဝီပူၤန့ၣ်နီၤ ကိးအီၣ်သးလၢဒူပူၤသဝီပူၤလီၤ အဝဲသ့ၣ်တဲသကိးလီၤသးဘၣ်နၤဘၣ်နၤ ဆၢကတီၢ်ဘၣ်လီၤဒုး အဝဲသ့ၣ်လဲၤဃုဖံးဃုမၤန့ၣ်နီၤ လဲၤဃုဖံးဃုမၤ လဲၤဃုဖံးဃုမၤလီၤဒီး အဝဲ ပှၤကိးဂၤဒဲးန့ၣ် အိၣ်ဒီးဟံၣ်ဖိဃီဖိလီၤမး ယတဲန့ၣ် အဝဲသ့ၣ်လဲၤဃုဖံးဃုမၤ လဲၤဝဲဒီး အဝဲသ့ၣ်စးထီၣ်လဲၤဝဲ လဲၤဝဲဘျီဒီး အဝဲသ့ၣ်လဲၤတုၤဝဲဒၣ်လၢတၢ်ဖံးတၢ်မၤအလီၢ်န့ၣ်လီၤ. တနီၤနီၤဒုး ကန့ၢ်ဝဲဒၣ်တၢ်ဖံးတၢ်မၤဒုး ခံဂၤသၢဂၤပာ်ဖှိၣ်လိာ်သး ပှၤကလိၣ်ဘၣ်ဝဲသ့ၣ်ကအိၣ် အဝဲလဲၤဝဲဒၣ်လၢန့ၣ်ဟီဒီး ပှၤကလိၣ်ဘၣ်လၢန့ၣ်ဒီး တဂၤခံဂၤယၤန့ၣ် အဝဲသ့ၣ်ဘၣ်ခွဲးဖးလီၤသးနီၤ. အဝဲသ့ၣ်လဲၤမၤတၢ်မၤဃီန့ၣ် လဲၤလဲၤလီၤနီၤ လဲၤမၤတၢ်မၤန့ၣ် အဝဲသ့ၣ်လဲၤ လၢအဝဲသ့ၣ်န့ၣ် ဆူလီၢ်ခိၣ်မၤတၢ်မၤလီၤနီၤ. ဒီးအသကိးဒုးစူးက့သ့အိၣ်တနီၤ တသ့ဘၣ်အိၣ်တနီၤနီၤ. ဒီးတုၤလၢလဲၤတုၤလၢန့ၣ်ဘျီ နသ့ၣ်ညါလီၤ ပှၤပိာ်ခွါ ပှၤကညီဒီးပတဲတဘၣ်ဘၣ် အဝဲဒ်တဲပိာ်မုၣ်ပိာ်ခွါဒ်တဲခွဲးဆါနီၤဖးဘၣ်နီၤ, တဲတဲအန့ၣ်ဒ်န့ၣ် ဒ်ယသ့ၣ်နီၣ်တနီၤလီၤနီၤ ယတသ့ၣ်နီၣ်ခဲလၢာ်ခဲဆ့လၢၤဘၣ် ယတဲန့ၣ် ဒီးဖးယံာ်လံမး အဃိန့ၣ်ဘျီဒီးအဝဲဒၣ်ဒီး အဝဲအတၢ်တဲပၠးန့ၣ် တဲဝဲဒၣ်ပှၤလဲၤဖံးလဲၤမၤတကၠူၣ်န့ၣ် အသကိးတနီၤန့ၣ် အဝဲလဲၤလီၤဒီး အဘၣ်သဂၢၢ်လိာ်သးဒီး အဝဲတၢ်အီၣ်တၢ်အီသ့ၣ်တဖၣ်န့ၣ် လီၤထွံလီၤယွၤက့ၤလီၤဒီး တုၤလၢဘၣ်ဆၢဘၣ်ကတီၢ် မၤတၢ်ဖံးတၢ် အဝဲယံာ်လီၤလီၤ သ့ၣ်နီၣ်ထီၣ်က့ၤဟံၣ်ဃီလီၤ အဲၣ်ဒိးဟဲက့ၤလီၤန့ၣ် အသကိးတနီၤန့ၣ်ဒုး ဟဲက့ၤဒုး အဝဲဟဲက့ၤကၠီၤဝဲဒီးကျိၣ်ဒီးစ့နီၤ, တနီၤနီၤဒုးဟဲက့ၤကၠီၤဖဲအကြၢး တနီၤနီၤဒုး ပှၤဟဲက့ၤတုၤထီၣ်ဒီးကါစရံးတအိၣ်လၢၤဘၣ်န့ၣ် အဝဲ အသကိးသ့ၣ်တဖၣ်န့ၣ် ထုးထီၣ်ကၠီၤအကါစရံးနီၤ, ဘၣ်ဆၣ်သနာ်က့ဒီးဟဲက့ၤတုၤက့ၤလၢအဟံၣ်အဃီန့ၣ်ဃီဒုး အဝဲ ပှၤလၢအစူၤက့သံတကျးဒုးဟဲက့ၤဒုး အဝဲ အိၣ်ဃူအိၣ်ဖိးဘၣ်ဒီးဟံၣ်ဖိဃီဖိနီၤ, အီၣ်အီၣ်ဘၣ်ဝဲ ဒီးအဝဲသ့ၣ်မၤလဲၤထီၣ်လဲၤထီက့ၤဝဲအတၢ်အိၣ်မူနီၤ, မ့မ့ၢ်လၢအသကိးတနီၤဒုး အဝဲအဂၤကျးတကျးဒုး လၢစူၤက့န့ၣ်တကြၢးဖဲအကြၢးတဘၣ်တကျးဒုး ဟဲက့ၤဒုးမၤဝဲန့ၢ်ဝဲဖဲအကြၢးအဘၣ်ယါန့ၣ်, မ့မ့ၢ်လၢစူၤဝဲတန့ၢ်ဘၣ်ကျးဒုး ဟဲက့ၤဒုးလဲၤခီလီၤဟဲက့ၤခီလီၤယါန့ၣ် ဘၣ်ဆၣ်ဃီန့ၣ် အဝဲဒုး ပှၤဒီသကိးစဲန့ၣ်ဒုး ပှၤအဲၣ်လိာ်သးလီၤ ယတဲန့ၣ်, ပှၤအဲၣ်လိာ်သးလီၤ, အဝဲသ့ၣ်အဲၣ်လိာ်သးဒိၣ်မးနီၤ, အဝဲသ့ၣ်အဲၣ်လိာ်သးဒိၣ်မး, ဘျီန့ၣ်န့ၣ် အဝဲ အသကိးဒုးအဲၣ်အီၤနာ်က့ တတဲအီၤဘၣ်နီၤ, တတဲအီၤဘၣ်, ဘျီန့ၣ်ဒုး အဝဲအမဲာ်လိၣ်ဘၣ်တၢ်မၤစၢၤကဒံကဒါ တစဲးတမှဲးဒုး အသကိးဒုး လဲၤတိစၢၤမၤစၢၤယါန့ၣ်ဒုး အဝဲသ့ၣ်မၤစၢၤလိာ်သးလီၤ မ့ၢ်ဝံၤဘျီဒီးန့ၣ် ဟဲက့ၤလီၤန့ၣ်အသကိးန့ၣ် လၢအဝဲမၤဒိၣ်အီၣ်လၢလဲၤထီၣ်တၢ်အိၣ်မူသ့တနီၤ တကၠူၣ်န့ၣ်ဒုး ဟဲက့ၤလီၤဒီးအဝဲမၤဒိၣ်အီၣ်လဲၤထီၣ်လဲၤထီဝဲဒီးဟံၣ်ဖိဃီဖိလီၤ. ဆှၢဝဲဒၣ်ဖိမုၣ်ဖိခွါသ့ၣ်တဖၣ်လၢကၠိလၢကီၢ်သ့ထီၣ်ဘါထီၣ်ဝဲ တၢ်ကူၣ်ဘၣ်ကူၣ်သ့အိၣ်ထီၣ်က့ၤဝဲနီၤ. တၢ်ကူၣ်ဘၣ်ကူၣ်သ့အိၣ်ထီၣ်က့ၤဝဲ, တၢ်ကူၣ်ဘၣ်ကူၣ်သ့အိၣ်ထီၣ်က့ၤဝဲဘျီဒီး သ့လံာ်သ့လဲၢ်န့ၣ်မတၤနီၤ အဝဲလဲၤအိၣ်ဘၣ်က့ၤလၢခူပူၤဝ့ၢ်ပူၤ တဲဝဲကဲထီၣ်ဘၣ်က့ၤဝဲကသံၣ်သရၣ်ဒိၣ်တနီၤ ကဲထီၣ်ဘၣ်ဝဲဒၣ် ပဒိၣ်ပပှၢ် ကဲထီၣ်ဘၣ်ဝဲဒၣ် အဝဲကၠိတရူးကၠိသရၣ်သ့ၣ်မ့ၢ်ဂ့ၤနီၤ ကဲထီၣ်ဘၣ်ဝဲဒၣ်ပှၤလၢအမံၤဟူသၣ်ဖျါယါန့ၣ်ဒီး အဝဲဘျီန့ၣ် အဝဲသ့ၣ်အိၣ်အတဖိအလံၤန့ၣ် အိၣ်ဒီးလီၢ်လၤ သူးသ့ၣ်လၤကပီၤလီၤနီၤ. အိၣ်ဒီးသူးသ့ၣ်လၤကပီၤဘျီန့ၣ် အဝဲ တၢ်အိၣ်မူန့ၣ် အဝဲ ဆီတလဲအသး ခဲလၢာ်ခဲဆ့လီၤနီၤ. ဒ်အမိၢ်အပၢ်ဘၣ်ဟးတူၢ်ငါဘၣ်ဟးမၤဆါဝဲတၢ်လၢညါသိး အဝဲသ့ၣ်တမၤဘၣ်ဝဲလၢၤဘၣ်နီၤ. အဝဲသ့ၣ်ဟီဒုးဖဲဘျီန့ၣ် သူၣ်ထီၣ်အိၣ်ဒီးဝဲဒီးဟံၣ်ကရၢၢ်ဖးလဲၢ်, အိၣ်ဝဲဒၣ်အဟံၣ်ဒုးအိၣ်ဝဲဒၣ်ဒီးယံၤကူယံၤကၤသ့ၣ်မတၤမ့ၢ်ဂ့ၤနီၤ, အိၣ်ဘၣ်ဝဲဒၣ်ကဲသိးဟံၣ်တၢးဟံၣ်ဒိၣ်ကျိၤသွါယါန့ၣ် လၢခံလီၤဒီးအိၣ်ဒီးတၢ်ဖံးလီၢ်တၢ်မၤလီၢ် အိၣ်ဝဲဒီးခ့ဒီးပှၤဒီးယါန့ၣ်မ့ၢ်နီၤ. မ့မ့ၢ်လၢအသကိးလၢအကြၢးဖဲတကျးဒုး မၤဒိၣ်လၢထီၣ်န့ၢ်ဝဲဖဲအကြၢးန့ၣ်နီၤ ကအိၣ်ဘၣ်ဝဲဒၣ်ဟံၣ်သ့ၣ်ပၣ်ဖိမတၤဖိယါန့ၣ်, မ့မ့ၢ်လၢအသကိးလၢအနာ်တချုးလၢစူၤကျိၣ်စူၤစ့လီၤထူလီၤယိာ်တၢ်မုာ်တၢ်ဘှီးခါဒီး ပှၤ တုၤလၢအသ့ၣ်နီၣ်လီၤက့ၤလိာ်သးလီၤဒီး လၢအဂီၢ်ဒုးစဲးခံက့ၤနီၤ. အစဲးခံဘၣ်ဆၣ်နာ်က့ဟီန့ၣ် အဝဲ အမဲာ်စဲးခံဘၣ်ဆၣ်နာ်က့ဟီန့ၣ် အဝဲန့ၣ်တဟ့ၣ်အစူၤယဲၢ်ဘၣ်နီၤ, တဟ့ၣ်အစူၤယဲၢ်ဘၣ်. ဒီးဖဲန့ၣ်အသမူသကိးန့ၣ်ဒီး အဝဲ လဲၤဃ့ဝဲတၢ်မၤစၢၤလၢအသကိးအိၣ်န့ၣ်နီၤ. ပှၤအဝဲသ့ၣ်နီၣ်ထီၣ်က့ၤအသကိးတၢ်လဲၤထီၣ်လဲၤထီအိၣ်ဘျီတၢ်န့ၣ် လဲၤဝဲလၢသကိးအိၣ်န့ၣ် လဲၤဝဲသကိးအိၣ်ဘျီဒီး အသကိးန့ၣ် တူၢ်လိာ်အီၤအ့စ့စ့လီၤ. ပှၤဃ့ဝဲတၢ်မၤစၢၤလၢ အဝဲ ကျိၣ်ဖိစ့ဖိဃ့ဝဲလၢကၠီမုၢ်ဒုး ပှၤအသကိးဒုးတဲအီၤသကိးပှၤ တၢ်ခါအံၤဒုးယဟ့ၣ်နၤတသ့ဘၣ်တဲဝဲဒၣ်. ယမ့ၢ်ဟ့ၣ်နၤဒုး နၤဒုး ယသ့ၣ်ညါနတၢ်အိၣ်မူလီၤတဲဝဲဒၣ်. နတၢ်အိၣ်မူဒုး ယမ့ၢ်ဟ့ၣ်နၤစ့ဒုး အဝဲဒ်န့ၣ်လီၤ. နကဟးဂီၤဒီးလီၤတဲဝဲဒၣ်. အသကိးန့ၣ် အၢၣ်လီၤအီၤနၤဝဲ အဝဲတဟ့ၣ်ဝဲဘၣ်နီၤ. ဘၣ်ဆၣ်သနာ်က့ဒီး အဝဲတဟ့ၣ်ဘၣ်ဒီးအသကိး တဃ့န့ၢ်ဆူၣ်အီၤက့ဘၣ်လီၤဒီး ယံာ်ယံာ်လီၤဒီး ပှၤဃ့တကဲလၢၤဘၣ်လီၤဒီး အဝဲတဟ့ၣ်က့ဘၣ်လီၤဒီး ယံာ်လီၤဝဲက့ၤ လၢဟဲဃ့တၢ်ဂၤန့ၣ် ဒီးလၢခံဘျီဒီးန့ၣ် အဝဲန့ၣ် ဟဲက့ၤအိးထီၣ်ဝဲကၠိကီၢ်သ့ၣ်မတၤ မ့ၢ်ဝံၤဘျီအိးဃိန့ၢ်ဝဲကျဲလၢအဝဲ ကလဲၤ ကဲသိးတၢ်ဖံးတၢ်မၤအလီၢ် ကဲသိးကဟးတီဆၢတၢ်သ့ၣ်မတၤ မ့ၢ်လီၤကလဲၤထံၣ်ဘၣ်တၢ်အိၣ်မူတၢ်အိၣ်သးလၢခူပူၤဝ့ၢ်ပူၤသ့ၣ်မတၤမ့ၢ်ဂ့ၤနီၤ ဖဲန့ၣ်အိးထီၣ်ဝဲဒီးကၠိဒီးတၢ်ဖံးတၢ်မၤလီၢ်သ့ၣ်မတၤဖဲန့ၣ်နီၤ တဘျီန့ၣ် အဝဲ အသကိးလၢကၠီမုၢ်ဒုန့ၣ်ဒီး ဂုာ်ကျဲးစၢးဟံးန့ၢ်က့ၤဝဲက့ၤလီၤနီၤ. အဖိတနီၤန့ၣ် ဟံးဂုာ်ကျဲးစၢးဟံးန့ၢ်ဝဲဒီးလဲၤထီၣ်လဲၤထီက့ၤနီၤ. လဲၤထီၣ်လဲၤထီက့ၤ လဲၤထီၣ်လဲၤထီက့ၤဘျီဒီး အဝဲ အတၢ်ဒ်ဖဲန့ၣ် ပမ့ၢ်ဘၣ်တဲဒူသဝီတဖျၢၣ်ဒီး တၢ်ဆီတလဲသးအိၣ်ထီၣ်ဒီးဖးဒိၣ်ညါက့ၤနီၤ. ဘၣ်ဆၣ်သနာ်က့ တခဲလၢာ်ဘၣ်နီၤ. တခဲလၢာ်ဘၣ်. အဝဲ တၢ်အိၣ်မူတဆီတလဲသးခဲလၢာ်ဘၣ်. ဘၣ်ဆၣ်သနာ်က့ဃီန့ၣ် အဝဲတနီၤန့ၣ် တဝးဒီးဆီတလဲသး တဝးဘျဲၣ်ဘျဲၣ်ဆီတလဲသးဖးအါလံနီၤ. အဃိန့ၣ် အဝဲအသမူသကိးန့ၣ်လီၢ်ခံန့ၣ်ပျီနီၤ. အသမူသကိးပျီလီၤဒီး အသမူသကိးဒီးန့ၢ်အီၤဒီး သမူသကိးဒီး အတၢ်အိၣ်ထီၣ်ဘၣ်ဝဲဒၣ်ဒီး အဝဲ ဒီးခ့ဒီးပှၤတဘျီဒီး န့ၢ်ဝဲသမူသကိးလၢထံချၢကီၢ်ချၢဂၤ န့ၢ်ဝဲသမူသကိးလၢထံဂုၤကီၢ်ဂၤသ့ၣ်ဘျီဒီး ပှၢ်ဘျီဒီးလဲၤက့ၤက့ၤလီၤဒီး တၢ်အိၣ်မူဒုးလဲၤထီၣ်လဲၤထီနီၤ လီၤဂ့ၤလၢအဖိသ့ၣ်တဖၣ်န့ၣ်ဒုး နကွၢ်ဒုးနထိၣ်တတြီဒီး အဝဲအဖိ အသကိးလၢလီၤထုလီၤယွၤတဂၤန့ၣ် အဖိတဘၣ်လၢၤဘၣ်နီၤ. ဘၣ်ဆၣ်သနာ်က့သကိးလၢလီၤထုလီၤယွၤတဂၤန့ၣ် အဖိနာ်က့ဒ်အသမူသကိးဟ့ၣ်စုနဲၣ်ကျဲအီၤ အိးထီၣ်ဝဲကၠိသ့ၣ်တဖၣ်န့ၣ် ဂုာ်ကျဲးစၢးမၤန့ၢ်ဝဲဒုးန့ၢ်ဝဲတနီၤနီၤ. ဘျီန့ၣ်ဒုး ကလဲၤဖျိက့ၤဖျိကအိၣ်ဘှံးအိၣ်သါဘၣ်ကဲသးဝဲဒုး တခဲလၢာ်ဘၣ်နီၤ အခိၣ်ဃိန့ၣ်, ဒီးပဖုမီၤမီၤန့ၣ် တဲဝဲဒၣ်ကတၢၢ်ဖဲန့ၣ်လီၤ ပူဖိန့ၣ်နီၤ. ယတဲဖုဒီး အဲၣ်ဒိးတဲယၤပူတဖျၢၣ်အံၤန့ၣ် တဲစၢ်ကွၢ်နတၢ်ပညိၣ်နတၢ်မုၢ်လၢ်နတၢ်ဖီတၢၢ်ဒံး တဲဝဲဒၣ်. တဲဝဲဒၣ်တမ့ၢ်ဘၣ် ဖိဒိၣ်ဧၢ တဲဝဲဒၣ်. ပူအံၤနမ့ၢ်ကနၣ်န့ၣ် အဝဲအခီပညီန့ၣ် လိၣ်လိၤဖိလီၤ တဲဝဲဒၣ်, ယိယိဖိလီၤ တဲဝဲဒၣ်. နက့ၤဆိကမိၣ်ကွၢ်လၢနဟံၣ်န့ၣ် တဲဝဲဒၣ်. နက့ၤဆိကမိၣ်ကွၢ် လၢနဟံၣ်န့ၣ် မ့ၢ်ယက့ၤဆိကမိၣ်က့ၤ ပူဖိတဖျၢၣ်အံၤန့ၣ်, အဝဲန့ၣ် မ့ၢ်ပူဖိဧါ, မ့ၢ်အဝဲတဲကိၤတဲဒိယတၢ်ဃီ တဲခီယၤတၢ်ဃီ ယနၢ်တပၢၢ်ဘၣ်နီၤ ယအဲၣ်ဒိးတဲ, တယံာ်တမီၢ်န့ၣ် ဖုတဂၤန့ၣ် အဝဲယဒုး ပာ်လီၤတဲာ်ကွံာ်ဒဲဟီၣ်ခိၣ်လီၤနီၤ ယအဲၣ်ဒိးတဲန့ၣ်နီၤ, အဝဲပာ်လီၤတဲာ်ကွံာ်ဒဲဟီၣ်ခိၣ်လီၤ. အခိၣ်ဃိန့ၣ် ယအဲၣ်ဒိးတဲန့ၣ် ယသ့ၣ်နီၣ်ထီၣ်က့ၤအဝဲအတၢ်ကတိၤတဖျၢၣ်န့ၣ်, ယသ့ၣ်နီၣ်ထီၣ်က့ၤတၢ်ကတိၤ အဝဲထံၣ်ယၤဒီး အဝဲသူၣ်အိၣ်သးအိၣ်ဘၣ်ယၤ ယလဲၣ်တဲဘၣ်ဘၣ်တၢ်န့ၣ် အဝဲဟဲဆါဝဲဒၣ်အလံာ်, တၢ်လၢညါပမၤလိဘၣ်က့ၤမ့ၢ် လံာ်လွံၢ်တီၤကဲသိးဝဲလံာ်ထံရူၢ်ကီၢ်သဲး, မ့ၢ်ဝဲဘျီလံာ်ပခိၣ်ပနၢ်ပကၠီ အဝဲ ပကီၢ်ခိၣ်ကီၢ်နၢ်အမံၤအသၣ်အတၢ်လံာ် တကဲသိးတၢ်ပၢၢ်ဆၢတကျါန့ၣ်မ့ၢ်နီၤ အဝဲဟဲလီၤဒီး တၢ်န့ၣ် အဝဲသ့ၣ်ညါလီၤအသးယံၤတဲဘၣ်ဘၣ်, အဝဲဟဲကၠီဝဲလံာ်တကျါန့ၣ်ဒုး ယပှ့ၤန့ၢ်အတၢ်နီၤ ယပှ့ၤန့ၢ်တၢ်တခါဘ့ၣ်ခါဘ့ၣ်ခါဘ့ၣ်ဖဲန့ၣ် အဝဲဆါအပှ့ၤဘၣ်ဘၣ်ဖိလီၤ ဟ့ၣ်အဝဲတဲဝဲဒၣ် အဝဲလံာ်တကျါဒုး နမ့ၢ်ပှ့ၤဒုးဂ့ၤလီၤမး အလုၢ်ဒိၣ်ပှ့ၤဒိၣ်လီၤမးနီၤ အဝဲဘၣ်ဆၣ်သနာ်က့ဟီဒီး အဝဲယကဆါက့ၤခါန့ၣ်အံၤန့ၣ် 20 လီၤမးတဲဝဲ ယပှ့ၤန့ၢ်တၢ်န့ၣ်အိၣ်ခံဘ့ၣ်သၢဘ့ၣ် အဝဲ ယစ့ဖိ 50 60 ယဒွးလၢ ယမ့ၢ်အီၣ်ဒုးလၢာ်လီၤမး ယမ့ၢ်ပှ့ၤလံာ်ခါဒုး ယကသ့ၣ်ညါဘၣ်က့ၤဒံး ယကဟံးဃာ်ဘၣ်ဒံး တၢ်စံၣ်စိၤတဲစိၤဒံးမး အခိၣ်ဃိန့ၣ်ဘျီန့ၣ် အဝဲတဲတကိးဒ်ယၤဝံၤဘျီန့ၣ် အဝဲဒိးန့ၢ်ယၤလံာ်တကျါန့ၣ်ဘျီန့ၣ် ယဟ့ၣ်မၤကဲတၢ်ယတၢ်ယပာ်ကဲတၢ်မၤဘူၣ်မၤတီၢ် ယဟ့ၣ်လီၤညီအဝဲတပီၢ်ဖဲန့ၣ် အဝဲယဟ့ၣ်လီၤအစ့တပီၢ် ယဟ့ၣ်န့ၢ်အလံာ်ဟီဒုးသၢဘ့ၣ်လီၤ ယဟ့ၣ်လီၤအစ့တပီၢ်ဖဲန့ၣ် ဘျီဒုး အဝဲတဲပျးတၢ်ဂ့ၢ်သ့ၣ်တဖၣ်န့ၣ်ဘျီဒုး ယက့ၤဆိကမိၣ်က့ၤနီၤ ယက့ၤဆိကမိၣ်က့ၤတၢ်ဂ့ၢ်တကျါ ဘၣ်ဒီဒုး ဖုတဂၤဒုး ကတဲဟ့ၣ်ကူၣ်ဟ့ၣ်ဖးယၤတခါခါ ပှၤတဲဝဲတၢ်လၢပှၤကူၣ်ဘၣ်ကူၣ်သ့န့ၣ် တတဲတၢ်ခဲလၢာ်ဘၣ် တအီၣ်တၢ်ခဲလၢာ်ဘၣ်နီၤ အခိၣ်ဃိန့ၣ်ဒုး ကမ့ၢ်ဧါ အဝဲ အခိၣ်ဃိန့ၣ်ဒီး အဝဲတဲယၤန့ၣ် ယဟဲက့ၤယဆိကမိၣ်ထီၣ်က့ၤလၢယတၢ်အိၣ်မူပူၤ ယၤအံၤန့ၣ်နီၤ တဘျီန့ၣ် ယလီၤဒိဒီးတၢ်ခွဲးတၢ်ယာ်မး ယက့ၤဆိကမိၣ်လီၤယသးန့ၣ် ယလီၤဒိဒီးတၢ်ခွဲးတၢ်ယာ် ယလီၤဒိဒီးတၢ်သဘျ့မး ယအဲၣ်ဒိးတဲန့ၣ်နီၤ အဃိန့ၣ် ယအိၣ်ဘၣ်လၢ ထံကီၢ်တၢ်ပၢတၢ်ပြးလၢတၢ်သိၣ်တၢ်သီတလၢတပှဲၤဘၣ်မးနီၤ ယဒိၣ်ထီၣ်ဘၣ်ဝဲဒၣ်လၢ အဝဲတၢ်မၤလိမၤဒိးတလၢတပှဲၤဘၣ်နီၤ အခိၣ်ဃိန့ၣ်ဃီန့ၣ် ယက့ၤဆိကမိၣ်က့ၤဖုတဂၤဒီး အတကိးတဂၤန့ၣ် ခီဖျိလၢလဲၤမၤဝဲန့ၢ်လီၤဒီးဟဲက့ၤဒီးအဖိန့ၣ်ဆှၢဘၣ်ဒီးကၠိဒိၣ်ကၠိထီ မ့ၢ်ဝဲဒီးအဖိလီၢ်ခံဟဲက့ၤသူၣ်ထီၣ်က့ၤကၠိကီၢ်သ့ၣ်တဖၣ်န့ၣ် အတၢ်လၢတၢ်ကူၣ်ဘၣ်ကူၣ်သ့န့ၣ် မ့ၢ်ဝဲဒၣ်တၢ်ဂ့ၢ်အခိၣ်သ့ၣ်တခါလၢ အဝဲ ပကဲပှၤဟီၣ်ခိၣ်ဖိအံၤ အသးသမူ အနီၣ်ဝံာ်တဘိက့မး တၢ်ကူၣ်ဘၣ်ကူၣ်သ့န့ၣ် နတၢ်ကူၣ်ဘၣ်ကူၣ်သ့ နတၢ်သ့လံာ်သ့လဲၢ် ဒီး နတၢ်စုသ့ခီၣ်ဘၣ်သ့ၣ်တဖၣ်မ့ၢ်အိၣ်န့ၣ်ဒုး အဝဲန့ၣ်ဒုး မ့ၢ်တၢ်လၢတၢ်ပှဲၤလၢနဂီၢ်တခါမးနီၤ အခိၣ်ဃိန့ၣ် ယဆိကမိၣ်ထီၣ်က့ၤအီၤ ယတၢ်အိၣ်မူအံၤဒုး ကဘၣ်မ့ၢ်ဖုတဂၤအံၤဒုး ဘၣ်သ့ၣ်သ့ၣ်ဒီး အဝဲတချုးပာ်လီၤတဲာ်ဒဲးဟီၣ်ခိၣ်ဒီးဘၣ်ခါဒုး အသးအိၣ်ဘၣ်ယၤကဟ့ၣ်ကူၣ်ယၤတခါခါယၤန့ၣ် ယဃီဒုး အတၢ်ကတိၤဖျၢၣ်န့ၣ်ဒုး ယကဘၣ်နီၤလီၤခီလီၤက့ၤလီၤနီၤ ယကဘၣ်နီၤလီၤခီလီၤအခါကလဲၣ် ယတယာ်တဘၣ်ဘၣ်နီၤ အခိၣ်ဃိန့ၣ် ခဲအံၤယကွၢ်က့ၤန့ၣ်နီၤ ယထိၣ်သတြီၤဘၣ်က့ၤ ယဲယကဲဒၣ်ပှၤကညီတကလုာ်အံၤန့ၣ် ယအိၣ်မူဘၣ်လၢဒဲကဝီၤပူၤန့ၣ် နီၣ်ဂံၢ်တၢန့ၣ် ယတၢ်ခွဲးတၢ်ယာ်တအိၣ်လၢယကဟးထီၣ်ဘၣ်ဒဲကဝီၤချၢဘၣ်. ဘၣ်ဆၣ်သနာ်က့ဒဲကဝီၤပူၤန့ၣ်ဒုး ကၠိကီၢ်သ့ၣ်တဖၣ်ဖးလၢပှဲၤညါ ခံခါတခါဃီန့ၣ် ယအိၣ်ဒဲကဝီၤပူၤန့ၣ်ဒုး အဝဲဒ်ယကအီၣ်ဘၣ်အီဘၣ်အသိးဒုး အဝဲသ့ၣ်ဟဲမၤစၢၤယၤ အံသၣ်ညါအုၣ်မိၢ်ဟဲသၣ်နီၤ ဖဲအဝဲသ့ၣ်မၤဝဲသ့န့ၣ် မၤဝဲက့ၤနီၤ ယကွၢ်ဒီးဆီၣ်တခူအီၤယခံဖးဃာ်ဃ့ယၤမး ဒီးတကးဒံးဘၣ်န့ၣ် အဝဲအိးထီၣ်ဃိထီၣ်စ့ၢ်ကီးဒီး အဝဲအကျိၤအကျဲလၢ အဝဲ ယကပူၤဖျဲးအီၤတၢ်ဆီၣ်တံၢ်မၤနၢၤသ့ၣ်တဖၣ်အံၤနီၤ အခိၣ်ဃိန့ၣ် ယက့ၤဆိကမိၣ်က့ၤအီၤ ဖုတဂၤတဲတၢ်ကတိၤဒုး ဘၣ်ဒုး ယကထိၣ်သတြီၤတၢ်ခါအံၤလီၤ ကဘၣ်လိာ်သးတၢ်ခါအံၤ ယသ့ၣ်ညါတဘၣ်နီၤ ယသ့ၣ်ညါက့ဘၣ်နီၤ အခိၣ်ဃိန့ၣ်ဃီန့ၣ် ယက့ၤဆိကမိၣ်က့ၤ ယက့ၤဆိကမိၣ်လီၤဒီး အဝဲအံၤဒုး ခီဖျိလၢ ပှၤလၢ အဝဲအိၣ်မူဘၣ်တ့ၢ်လၢတၢ်အိၣ်မူဒ်န့ၣ် ယက့ၤဆိကမိၣ်ထီၣ်က့ၤနီၤ အီၤလၢအပူၤကွံာ်န့ၣ် အဝဲ ထံကီၢ်လၢယဟဲအိၣ်တဘ့ၣ်အံၤန့ၣ် အဝဲတချုးန့ၢ်အတၢ်သဘျ့ဒံးဘၣ်အဆၢကတီၢ်န့ၣ်နီၤ အဝဲကဘၣ်ဂုာ်ကျဲးစၢးဝဲဃၣ်ဃံယၤနီၤ အဝဲကဘၣ်ဂုာ်ကျဲးစၢးဝဲဃၣ်ဃံယၤ ဘၣ်ဂုာ်ကျဲးစၢးဝဲတပှၢ်ပှၢ်ညါယဲဒၣ်တဲန့ၣ် ဒီးအခိၣ်ဃိန့ၣ် ကဘၣ်ဂုာ်ကျဲးစၢးဝဲထဲထဲန့ၣ်ညါဒုး တုၤလၢခဲအံၤဒုး အဝဲတုၤထီၣ်လၢ ဖီတၢၣ်အတၢ်အိၣ်ဘှံးအိၣ်သါအလီၢ်ဘျီဒုး အဝဲထံၣ်က့ၤဝဲဒၣ်ကဲသိး ယၤဒီးယပှၤဟံၣ်ဖိဃီဖိသ့ၣ်မ့ၢ်ဂ့ၤ ယပှၤကလုာ်သ့ၣ်မ့ၢ်ဂ့ၤနီၤ, အဝဲအိၣ်မူလၢတၢ်ဆီၣ်တံၢ်မၤနၢၤကဲသိးဝဲဒၣ်လၢ တၢ်လၢအဝဲလိၣ်ဘၣ်ဝဲသ့ၣ်တဖၣ်ကတုၤဝဲလၢဖီတၢၣ်အဂီၢ်န့ၣ် အဝဲတဟ့ၣ်ယၤလၢကျိချံဒုး အဝဲဟ့ၣ်ယၤတန့ၢ်ဘၣ်နီၤ, အဝဲတဟ့ၣ်ယၤဘၣ်. အဃိန့ၣ်ဒီး အဝဲဟ့ၣ်ယၤလၢကျဲဒ်အံၤဒုး ယကဘၣ်ဂုာ်ကျဲးစၢးလီၤနီၤ. အဃိန့ၣ်ဒီး ယဲနာ်က့ ယကစၢ်လၢကျိၤလီၤကျါန့ၣ် ယဂုာ်ကျဲးစၢးယလီၤ ယအဲၣ်ဒိးတဲန့ၣ် ယဆှၢဝဲဒၣ်ဒ်ဖိသ့ၣ်တဖၣ် ယထံၣ်ဘၣ်ဝဲဒၣ်ဖိသ့ၣ်တဖၣ် မၤလိမၤဒိးဘၣ်တၢ်နီၤ, ပမ့ၢ်ထံၣ်ဝဲပဖိသ့ၣ်တဖၣ်လိာ်ကွဲ ဒီးထိၣ်သတြီၤဘၣ်ဖံပၢ်ခိၣ်ဒီးပှၤကလုာ်ဂၤလိာ်ကွဲသကိးဘၣ်ဝဲ ဒီးအဝဲမ့ၢ်ကွၢ်တက့ၢ် ပဖိလံၤသ့ၣ်တဖၣ်ဒီးမၤထီၣ်ဘၣ်ဝဲဒၣ် ကဲသိး တီၤထီကၠိထီၣ်ခီလူၤခီလံာ်သ့ၣ်မတၤ ပသးခုဒိၣ်မးနီၤ. အဝဲအံၤန့ၣ် မုၢ်ကဝဲၢ်တနံၤန့ၣ် အဝဲတၢ်ကူၣ်ဘၣ်ကူၣ်သ့ဝဲန့ၣ် ကက့ၤထုးထီၣ်က့ၤယပှၤကလုာ်လီၤမး ယကွၢ်က့ၤ ယကဘၣ်ဂုာ်ကျဲးစၢးလီၤနီၤ. အဃိန့ၣ် ယဆိကမိၣ်က့ၤ ဒ်လဲၣ်ဂ့ၤဒ်လီၢ်ဂီၤဂ့ၤယါနီၤ. အဝဲန့ၣ်မ့ၢ်ဝဲဒၣ်ဒ်ဖုတဂၤတဲပူအသိးဒီး တဲပျဲယၤမ့ၢ်ပူဂၤတၢ်ဒိအတဲာ်ဃီ ယနၢ်တပၢၢ်ဘၣ်နီၤ. အဃိန့ၣ်ဒီး ယသးအိၣ်နီၤလီၤခီလီၤဘၣ်က့ၤ ဒီပုၢ်ဒီဝဲၢ် အဝဲမုၢ်ဂၢ်ဖါတံၢ်နီၤ ဒီးတၢ်အဝဲအံၤဒုး ပဖီတၢၣ်ဒုး ပဆီလီၤဒုး ဖးဃးဃ့လံ ဖးယံာ်လံနီၤ. ဘၣ်ဆၣ်သနာ်က့ဟီဒုး ပတတုၤလၢပဖီတၢၣ်ဒံးဘၣ်နီၤ. ဒ်သိးပကတုၤလၢဖီတၢၣ်အဂီၢ်ဒုး ပှၤလၢအကမၤစၢၤပှၤတဂၤဒုး အဝဲလၢမၤဝဲသ့ဒုး ကမၤဝဲစ့ၢ်ကီးလီၤနီၤ. အဃိန့ၣ် ပကဆၢနာ်က့ ပဘၣ်ဂုာ်ကျဲးစၢးစ့ၢ်ကီးလီၤ. အဃိန့ၣ် ပှၤဟ့ၣ်ပှၤတၢ်ခွဲးတၢ်ယာ်လံ, ပှၤဟ့ၣ်ပှၤတၢ်ဆၢကတီၢ်, ပှၤဟ့ၣ်ပှၤတၢ်ခွဲးတၢ်ယာ်လံ, ဒီးပှၤဟ့ၣ်ပှၤတၢ် အဝဲတၢ်သိၣ်လိမၤဒိးလံ ယအဲၣ်ဒိးတဲန့ၣ် အခိၣ်ဃိဒီး ပကစၢ်နာ်က့ ပကဘၣ်ဂုာ်ကျဲးစၢးက့ၤတနီၤက့မ့ၢ်နီၤ. အခိၣ်ဃိန့ၣ်ဒီး ဒ်ပှၤဂုာ်ကျဲးစၢးတ့ၢ်ဒီး ပမ့ၢ်ဂုာ်ကျဲးစၢးဒုး အဝဲ ဒ်တၢ်လၢ ပလဲၤကမၣ်သ့ၣ်တဖၣ်ဒီး ပပှၤ အဝဲပနီၢ် အဝဲပှၤသိၣ်လိပှၤနဲၣ်လိပှၤလၢအပူၤကွံာ်တဘျီဒီး ပှၤဝဲပှၤလဲၤကမၣ်ယဲလီၤ. ဘၣ်ဆၣ်သနာ်က့ဒီး ပှၤသ့ၣ်ညါတၢ်ကျၢၤန့ၣ် ကမၣ်ဒီးပှၤဘှီဘၣ်က့ၤပှၤသးဒီး ပှၤထိၣ်သတြီၤက့ၤ ကဲထီၣ်က့ၤဝဲဒုး ပဝဲနာ်က့ ပတၢ်ကမၣ်ဒီး ပမ့ၢ်ဘှီဘၣ်လီၤပသးဒီး ပမ့ၢ်ထိၣ်သတြီၤက့ၤဒီး ပမ့ၢ်မၤကကတဘၣ်ဘၣ်, ပမၤကကမၣ်အဘၣ်ဒီး ပှၤဝဲပှၤမၤကကတဘၣ်ဘၣ်အခိၣ်ဃိ ပှၤဃၣ်က့ၤကဘၣ်ဒီး ပမ့ၢ်ထိၣ်ဆိကမိၣ်ဒီး ပကတုၤလီၤထီၣ်ဘးက့ၤမ့ၢ် ယတဲယၤန့ၣ်မ့ၢ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤယါနီၤ အဝဲဖဲပတတုၤလၢ ပဖီတၢၣ်ဒံးဘၣ်အဆၢကတီၢ်ဒုး ပဝဲကဒုး ပကဂုာ်ကျဲးစၢး ဒီးကွၢ်လိမၤလိသကိး ဒ်ပှၤလၢအသူၣ်အိၣ်သးအိၣ်ဘၣ်ပှၤသ့ၣ်တဖၣ်ဒီး အဝဲဟံးစုနဲၣ်ကျဲပှၤယါနီၤ ပကဆၢမုၢ်လၢ်တၢ်လၢပှၤကညီအိၣ်ခဲလၢာ်ဒုး တသ့က့ဘၣ်နီၤ. အဃိန့ၣ်မ့ၢ်ဝဲဒၣ် ပူဖိဖုၣ်ဖုၣ်ဖိ တယုၢ်ဖိလၢအဝဲ ဖုတဂၤတဲပျးယၤနီၤ မ့ၢ်ပူဖိဧါ မ့ၢ်တၢ်ကတိၤဒိအီၤဒီး ယတနီၤဖးတဘၣ်က့ဘၣ်နီၤ. အဝဲန့ၣ်လီၤဂာ်ကဲသိးတၢ်ကတိၤအပိစၢ်က့ ကဲသိးအဝဲဟ့ၣ်ဒိဟ့ၣ်တဲာ်အပိစၢ်က့နီၤ. ဘၣ်ဆၣ်သနာ်က့ဒ်လဲၣ်ဂ့ၤဒ်လီၢ်ဂီၤယါ အဝဲမ့ၢ်ဝဲဒၣ် တၢ်အဒိအတဲာ်ဖိတခါလီၤနီၤ. ခဲအံၤန့ၣ် ပကတဲသကိးဘၣ်ဃးက့ၤဝဲဒၣ်နီၤ အဝဲ ပတၢ်ဂ့ၢ်တၢ်ကျိၤလၢအဂၤတခါဒီးနီၤ လၢဘၣ်ဃးဝဲဒၣ်လၢလံာ်ပူၤလၢယကဖးအံၤန့ၣ်နီၤ အဝဲတၢ်လၢယသ့ၣ်နီၣ်တနီၤလီၤ ယတဲပျးက့ၤသုလီၤနီၤ. အဝဲအံၤန့ၣ် ခဲအံၤန့ၣ် ပကတဲဘၣ်ဃးက့ၤဝဲဒၣ်လၢ လံာ်ပူၤလီၤနီၤ လံာ်ပူၤလၢပမှံၤပပှၢ် အဝဲမိၢ်ပၢ်ဖံဖုလၢပျၢၤသ့ၣ်တဖၣ် အဝဲသ့ၣ်ပာ်လီၤန့ၢ်ဝဲဒၣ်အထံဖိကီၢ်ဖိအတၢ်သိၣ်တၢ်သီသ့ၣ်တဖၣ် ဖဲအံၤန့ၣ် တၢ်သိၣ်တၢ်သီလၢထံဖိကီၢ်ဖိအဂီၢ် တဲဝဲဒၣ် တၢ်သိၣ်တၢ်သီလၢထံဖိကီၢ်ဖိအဂီၢ် တၢ်သိၣ်တၢ်သီလၢအဖီလာ်တဖၣ်အံၤ မ့ၢ်တီအူဝ့ၢ်ဒိၣ်အစီၤပၤ တနၢ်ထူၣ်စီ ပာ်လီၤဝဲလၢအထံဖိကီၢ်ဖိအဂီၢ်, ဒီးဘၣ်တၢ်တိၢ်နီၣ်ဖံးဃာ်အီၤ, ဒီးပမှံၤပပှၢ်တဖၣ် စံၣ်တဲၤတဲလီၤန့ၢ်အဖိအလံၤတစိၤဘၣ်တစိၤဒီး ဘၣ်တၢ်ကွဲးနီၣ်ကွဲးဃါအီၤလၢ စကိးဖုကလၤမီၢ်လီၤ. နီၣ်ဂံၢ်တၢန့ၣ် တၢ်ဃူတၢ်ဖိး, တၢ်ဘၣ်လိာ်ဖိးဒ့, ဒီးတၢ်အိၣ်ဒီးသးတဖျၢၣ်ဃီန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. တၢ်အဲၣ်တၢ်ကွံဒီးတၢ်ယူးယီၣ်ပာ်ကဲလိာ်သး မ့ၢ်တၢ်အဂ့ၤလၢအဘၣ် မ့ၢ်တၢ်အဂ့ၤလၢအဘၣ်အိၣ်လၢပှၤကိးဂၤဒဲးအပူၤလီၤ. ပှၤခဲလၢာ်အိၣ်ဒီးအတၢ်မုၢ်လၢ်သးကွံ တၢ်ဂ့ၤလၢအဂီၢ်ဒၣ်ဝဲ ဂၤမံၤဂၤကလုာ်လီၤ. လၢအကျါန့ၣ် ပှၤကူၣ်ဘၣ်ကူၣ်သ့အိၣ်ဝဲစှၤဂၤလီၤ. လၢတၢ်အံၤအဃိတဘျီဘျီ အဝဲသ့ၣ်တယူးယီၣ်ပာ်ကဲအလိၣ်အပာ်ဒီးအမိၢ်အပၢ်, ဒီးအမိၢ်အပၢ်, ဒီးတၢ်ဂ့ၢ်လိာ်ဘှီလိာ်အသးလၢသဝီအိၣ်ဘူးလိာ်အသးတဖျၢၣ်ဒီးတဖျၢၣ်န့ၣ်လီၤ. ဘၣ်ဆၣ်ဒီးတုၤမ့ၢ်ပှၤခိၣ်ပှၤနၢ်လၢအဖီခိၣ်ဒီး အပျဲၢ်လၢအဖီလာ်တဖၣ် အတၢ်စံးတၢ်ကတိၤ ဒီးအတၢ်ဆိကမိၣ်ဆိကမး ဃုာ်လီၤပလိာ်ဒီး တၢ်ဒိၣ်ထီၣ်ထီထီၣ်အိၣ်ထီၣ်ဝဲ, ဒီးတၢ်မ့ၢ်မၤအသးဒ်အံၤန့ၣ် တၢ်ဒိၣ်ထီၣ်ထီထီၣ်တအိၣ်ဘၣ်န့ၣ် ပဂ့ၢ်လိာ်ဘၣ်ကသ့ဧါ, တသ့လ့ၤတက့ၤဘၣ်. ယူးယီၣ်ပာ်ကဲ တၢ်လုၢ်ဒိၣ်ပှ့ၤဒိၣ်လွံၢ်မံၤအံၤတက့ၢ်. တၢ်လွံၢ်မံၤအံၤမ့ၢ်ဝဲ တၢ, တၢ်ဘူၣ်ထူဘါယွၤ, ခံ, တၢ်စူၢ်ယွၤအကလုၢ်ကထါအတၢ်သိၣ်တၢ်သီ, သၢ, တၢ်ပာ်ကဲသရၣ်ဒိၣ်သမါထီသူၣ်က့သးပှၢ်, လွံၢ်, တၢ်အဲၣ်ပထံပကီၢ်ဒီးပပှၤကလုာ်လီၤဆီဒၣ်တၢ်လီၤ. တၢ်သ့ၣ်တဖၣ်အံၤ မ့ၢ်တၢ်သိၣ်တၢ်သီအခိၣ်သ့ၣ်လၢထံကီၢ်ကိးဘ့ၣ်ဒဲးအပူၤလီၤ. ပှၤတစိၤဂ့ၤတစိၤဂ့ၤ, တဂၤဂ့ၤတဂၤဂ့ၤ ဘၣ်ပာ်ကဲဒီးဆူၣ်တၢ်သိၣ်တၢ်သီတဖၣ်အံၤလီၤ. ပှၤအၢသံလိၣ်သံ, အၢကိၢ်ဟ့ကိၢ်သွး, အိၣ်ထဲစှၤဂၤ, ဒီးအဝဲသ့ၣ်ကဘၣ်တၢ်သိၣ်လိအီၤလၢအကဆူၣ်တၢ်သိၣ်တၢ်သီတဖၣ်အံၤလီၤ. ကျဲအဂ့ၤဒိၣ်န့ၢ်တၢ်ဒုးနဲၣ်ပှၤအၢတဖၣ်အံၤလၢ အကယူးယီၣ်ပာ်ကဲတၢ်လုၢ်ဒိၣ်ပှ့ၤဒိၣ်လွံၢ်မံၤအံၤအဂုၤအဂၤတအိၣ်ဘၣ်. တုၤမ့ၢ်နဒိးန့ၢ်ဘၣ်ကီၢ်ကစၢ်အတၢ်မၤလိာ်ဒီး ပာ်ကဲအီၤလၢတၢ်ပလီၢ်ပဒီနသးအပူၤတက့ၢ်. ပာ်ကဲကၠီၤလိကၠီၤပၤဒ်မူခိၣ်, ဒီးပှၤလၢအဘၣ်တၢ်ပၢအီၤထံဖိကီၢ်ဖိတဖၣ်ဒ်ဟီၣ်ခိၣ်အသိးတက့ၢ်. မူခိၣ်အိၣ်လၢတၢ်ဖးဖီကျၢၢ်ဘၢတၢ်, ဒီးဟီၣ်ခိၣ်အိၣ်လၢတၢ်ဖီလာ်ဝံတၢ်ယိးတၢ်လီၤ. ဒ်န့ၣ်ဒီးတၢ်လဲၤအသးဘျ့ဘျ့ဆှီဆှီလၢအဂ့ၢ်အကျိၤဒၣ်ဝဲ, ဒီးတၢ်အိၣ်ဒီးသးသမူတဖၣ် သုးအသးဆူအံၤဆူန့ၣ် ပူၤဖျဲးဝဲဒီးတၢ်တြီမၤတံာ်တာ်လီၤ. ဟီၣ်ခိၣ်မ့ၢ်အိၣ်လၢမူခိၣ်အဖီခိၣ်, တၢ်ခဲလၢာ်ကတုၤဆူတၢ်ဟးဂူာ်ဟးဂီၤလီၤ. လၢတၢ်အံၤအဃိ, စီၤပၤဘၣ်သလၣ်လီၤတၢ်သိၣ်တၢ်သီ, ဒီးထံဖိကီၢ်ဖိတဖၣ်ဘၣ်တူၢ်လိာ်ဟံးန့ၢ်အီၤလီၤ. ပှၤခိၣ်ပှၤနၢ်တဖၣ် ဘၣ်ပၢတၢ်, ဒီးအပျဲၢ်လၢအဖီလာ်တဖၣ် ဘၣ်ယူးယီၣ်ပာ်ကဲတၢ်လီၤ. ဒ်န့ၣ်အသိး, တုၤမ့ၢ်နဒိးန့ၢ်ဘၣ်ကီၢ်ကစၢ်အတၢ်မၤလိာ်ဒီး, နဘၣ်ပာ်ကဲအီၤလၢတၢ်ယူးယီၣ်အပူၤလီၤ. နမ့ၢ်တပာ်ကဲဘၣ်ဒီး, မ့ၢ်နကတဲာ်ကတီၤတၢ်ဟးဂီၤလၢနဂီၢ်ဒၣ်နဲလီၤ. ထံခိၣ်ကီၢ်ခိၣ် ဒီးပဒိၣ်ပၢတၢ်လၢတၢ်ဖီလာ်တဖၣ်, လၢအတၢ်သုးတၢ်ကျဲၤခဲလၢာ်အပူၤန့ၣ်, အဂံၢ်အဘါဟဲထီၣ်လၢသကဲးပဝးဂ့ၤအပူၤလီၤ. ပှၤခိၣ်ပှၤနၢ်တဖၣ် အသကဲးပဝးမ့ၢ်တဂ့ၤဘၣ်ဒီး, ပှၤဘၣ်တၢ်ပၢထံဖိကီၢ်ဖိလၢအဘၣ်တၢ်ပၢအီၤတဖၣ်, အသကဲးပဝးမ့ၢ်တဂ့ၤဘၣ်န့ၣ်, မ့ၢ်အလဲၤကပာ်ကွံာ်တၢ်သိၣ်တၢ်သီဒီး, ဒုးအိၣ်ထီၣ်တၢ်အၢတၢ်သီလၢအကဲထီၣ်တၢ်ဝံတၢ်ယိးအဃၢၤလၢအဂီၢ်ဒၣ်ဝဲန့ၣ်လီၤ. ဒ်န့ၣ်အသိး, စီၤပၤဒီးထံဖိကီၢ်ဖိတဖၣ် မ့ၢ်အိၣ်ဒီးသကဲးပဝးအဂ့ၤန့ၣ်, တၢ်ဒုးအိၣ်ထီၣ်တၢ်တၢထီၣ် တၢ်ဒုးအိၣ်ထီၣ်တၢ်တၢထီၣ် တၢ်တၢလီၤတသ့ဒီး တၢ်ဃူတၢ်ဖိး တၢ်ဘှ့ၣ်တၢ်ဘှီၣ်ကအိၣ်ဝဲထီဘိလီၤ. ထံကီၢ်လၢအအိၣ်ဒီးအထံဖိကီၢ်ဖိလၢအသကဲးပဝးဂ့ၤန့ၣ် ပၢလီၤက့ၤဒၣ်ဝဲအသးသ့ဂ့ၤဂ့ၤဘၣ်ဘၣ်လီၤ. ညိကွံာ်တၢ်သးကလုာ်ကလိၤ, ဒီးလူၤပိာ်ထွဲနသးအတၢ်အဲၣ်ဒိးအခံတဂ့ၤ. စံၣ်ညီၣ်ဘၢဒီးကွီၢ်သ့ၣ်တဖၣ်တီတီလိၤလိၤဒီး ကွၢ်မဲာ်တၢ်တဂ့ၤ. လၢတနံၤအတီၢ်ပူၤန့ၣ် တၢ်ဂ့ၢ်အိၣ်ဝဲလၢအကယၤသ့ၣ်တဖၣ်လၢအဒုးအိၣ်ထီၣ်တၢ်ဂ့ၢ်လိာ်ဘှီလိာ်လၢထံဖိကီၢ်ဖိသကိးသကိးအကျါလီၤ. လၢတနံၤအတီၢ်ပူၤန့ၣ် တၢ်ဂ့ၢ်မ့ၢ်အါထဲအံၤဒီး လၢအါနံၣ်အါလါအပူၤန့ၣ် တၢ်ဂ့ၢ်ကအါစံးဒိၣ်လဲၣ် စံၣ်ညီၣ်ကွီၢ်သ့ၣ်တဖၣ် မ့ၢ်ပာ်လီၤတၢ်အလုၢ်အလၢ်လၢအဂီၢ်ဒၣ်ဝဲ, ဒီးစံးယသးလီတၢ်အုၣ်အသးလၢတၢ်ဂ့ၢ်တမံၤအံၤအဂီၢ်, ဒ်အံၤဒ်နုၤ, ဒီးမ့ၢ်ဟံးန့ၢ်ခိၣ်ဖးတတီတလိၤတဖၣ်ဝံၤဒီး မ့ၢ်စံၣ်ညီၣ်ဘၢဒီးကွီၢ်သ့ၣ်တဖၣ်န့ၣ် စံၣ်ညီၣ်ကွီၢ်တဂၤအတၢ်စံၣ်ညီၣ် တဲာ်ဘၢကွီၢ်အံၤ ကဒုးနၢၤဒၣ်ဝဲထဲပှၤလၢအဒိၣ်ကျိၣ်ဒိၣ်စ့တကပၤအဂီၢ်, ဒီးတၢ်ကမၤအသးဒ်လၢၢ်တဖျၢၣ်ပကွံာ်နုာ်ဆူထံကျါဒီး လဲၤနုာ်ဝဲဆူထံကျါအသိးလီၤ. မ့မ့ၢ်ပှၤလၢအဖှီၣ်အယာ်တကပၤအဂီၢ်န့ၣ် ကဒုးဃၣ်ကွံာ်ဝဲဒီး တၢ်ကမၤအသးဒ်ပလူလီၤထံလၢလၢၢ်အဖီခိၣ် နာ်သက့ ထံတနုာ်လီၤဘၣ်ဆူလၢၢ်အအိပူၤဘၣ်ဒီး ထံယွၤကွံာ်လၢလၢၢ်အချၢတခီအသိးန့ၣ်လီၤ. အဃိ ထံဖိကီၢ်ဖိလၢအဖှီၣ်အယာ်တဖၣ်အံၤ ဒိးန့ၢ်ဘၣ်တၢ်ကဟုကယာ်အတီအလိၤသ့ဝဲဖဲလဲၣ်ပူၤလဲၣ်. တၢ်သိၣ်ဃီၣ်ပှၤအၢဖိဒီး တၢ်ဟ့ၣ်ဂံၢ်ဟ့ၣ်ဘါပှၤဂၤတဖၣ်န့ၣ် မ့ၢ်တၢ်သိၣ်တၢ်သီအဂ့ၤကတၢၢ်လၢပျၢၤလံၤလံၤလီၤ. လၢတၢ်အံၤအဃိ ပှၤအတီအလိၤမၤတၢ်ဂ့ၤန့ၣ် ဆီၣ်ဘံၣ်ဆီၣ်ဘၢအီၤတဂ့ၤ. ဒီးနမ့ၢ်ထံၣ်ပှၤမၤတၢ်အၢဒီး ထုးဖျါထီၣ်အီၤတက့ၢ်. ပှၤလၢအစံးထီၣ်ပတြၢၤပှၤထဲလၢအထးခိၣ်ဖံးလၤဒီးလီတၢ်တဖၣ်န့ၣ် မ့ၢ်စုကဝဲၤနးကနၣ်အ့ၣ်ဂ့ၤ တဘ့ၣ်လၢအကမၤဟးဂီၤထံကီၢ်, ဒီးမ့ၢ်ဘီအခိၣ်ဆူဂ့ၤတဘ့ၣ်လၢအကဒုးဟးဂီၤထံဖိကီၢ်ဖိလီၤ. ပှၤစံးထီၣ်ပတြၢၤတၢ်ထဲလၢအထးခိၣ်ဖံလၤကလီကလီတဖၣ်န့ၣ်, တုၤမ့ၢ်အထံၣ်လိာ်အသး ဒီးပှၤခိၣ်ပှၤနၢ်တဖၣ်န့ၣ်, ညီနုၢ်စံးကတိၤအၢပှၤထံဖိကီၢ်ဖိအဂ့ၢ်ဒ်အံၤဒ်နုၤ, ဒီးတုၤမ့ၢ်အထံၣ်လိာ်အသးဒီးထံဖိကီၢ်ဖိသကိးသကိးဒီး, အဲၣ်ဒိးစံးကတိၤအၢပှၤခိၣ်ပှၤနၢ်တဖၣ်အဂ့ၢ်ဒ်အံၤဒ်နုၤလီၤ. ပှၤဒ်န့ၣ်အသိးတဖၣ် မ့ၢ်ပှၤလၢအသးတတီဘၣ်ဝဲဒီးအစီၤပၤ, ဒီးမ့ၢ်ပှၤလၢအတၢ်သးကညီၤတအိၣ်ဘၣ်ဝဲလၢအထံဖိကီၢ်ဖိသကိးသကိးအဖီခိၣ်ဒီး, အဝဲသ့ၣ်မ့ၢ်ပှၤလၢအမၤသဘံၣ်ဘုၣ်တၢ်အခိၣ်ဆၢၣ်လီၤ. ပှၤကိးဂၤဒဲး အိၣ်ဝဲဒၣ်, ပှၤကိးဂၤဒဲး အိၣ်ဒၣ်ဝဲတၢ်မၤလၢအကဘၣ်မၤဝဲစုာ်စုာ်လီၤ. တၢ်မၤလၢနမၤအီၤန့ၣ် ကျဲးစၢးမၤအီၤသပှၢ်ပှၢ်လၢအဆၢဂ့ၤအကတီၢ်ဘၣ်, ဒ်သိးနသုတလီၤတိၢ်ဒီး နတၢ်မၤသုတထူၣ်ဖျဲးကွံာ်တဂ့ၤ. ပှၤကူၣ်သ့တဖၣ် တုၤအမၤတၢ်အလီၢ်အလၤ အတၢ်မၤလၢအလီၤဘၣ်အီၤတဖၣ်န့ၣ် ဘၣ်တၢ်စံးထီၣ်ပတြၢၤအီၤလီၤ. ဘၣ်ဆၣ်ဒီး မုၢ်တနံၤတုၤ ပှၤလၢအသူၣ်အၢအသးသီ တတီတလိၤတဂၤဂၤ နုာ်လီၤဒီးမၤတၢ်အလီၢ်အလၤအတၢ်မၤန့ၣ်, တၢ်အၢတၢ်သီ တၢ်တတီတလိၤ တၢ်တရီတပါအိၣ်ထီၣ်ဝဲလၢမုၢ်တနံၤန့ၣ်အပူၤလီၤ. ပှၤအိၣ်ဖျဲၣ်ထီၣ်ဒီးဟဲဝံလၢအကမ့ၢ်ပှၤကူၣ်သ့အိၣ်ထဲစှၤဂၤလီၤ. ဘၣ်ဆၣ်ဒီး လၢတၢ်ကွၢ်စိကမိၣ်တၢ်ဂ့ၢ်တမံၤဂ့ၤတမံၤဂ့ၤ ထံထံဆးဆးအပူၤန့ၣ် ပှၤတဂၤဂ့ၤတဂၤဂၤဂ့ၤ ကဲထီၣ်ပှၤကူၣ်သ့ ကူၣ်ဘၣ်သ့ဝဲဒၣ်လီၤ. တၢ်ဂ့ၢ်တမံၤမံၤလၢပနၢ်ပၢၢ်သ့သတးဒီး ဘၣ်သုးဘၣ်ကျဲၤအီၤဒ်လဲၣ်ဒ်လဲၣ်န့ၣ် အဂ့ၢ်ဒိၣ်ဝဲမ့ၢ်ဂ့ၤ, အဂ့ၢ်တဒိၣ်ဘၣ်ဝဲမ့ၢ်ဂ့ၤ, ပှၤတီပှၤလိၤအကြၢးအဘၣ်တဂၤဂၤ မ့ၢ်ဟံးန့ၢ်တၢ်ဆၢကတီၢ်ဒီး ကွၢ်စိကမိၣ်အီၤလီၤတံၢ်လီၤဆဲးန့ၣ် ကနၢ်ပၢၢ်ထီၣ်က့ၤတၢ်ဂ့ၢ်န့ၣ်ဒီး သုးကျဲၤသ့ဝဲဒၣ်, သုးကျဲၤသ့ဝဲဘၣ်ဝဲလီၤ. ပှၤကူၣ်သ့မ့ၢ်အိၣ်ထီၣ်တဂၤဂၤ ဖဲတၢ်ကီတၢ်ခဲအဆၢကတီၢ်မ့ၢ်ဂ့ၤ, ဖဲတၢ်ဘှ့ၣ်တၢ်ဘှီ တၢ်ခုၣ်တၢ်မုာ်အဆၢကတီၢ်မ့ၢ်ဂ့ၤ, တၢ်ကဘှ့ၣ်ကဘှီၣ်ခုၣ်ခုၣ်မုာ်မုာ်ဒၣ်ဖဲတၢ်ဆၢကတီၢ်န့ၣ်အပူၤလီၤ. တၢ်မ့ၢ်မၤအသးဒ်အံၤ, ထံကီၢ်ကပူၤဖျဲးဒီးတၢ်အၢတၢ်သီ ဒီးဘီမုၢ်ကတၢၢ်တသ့ဘၣ်လီၤ. လၢတၢ်အံၤအဃိ, စီၤပၤလၢပျၢၤတဖၣ် ဒုးအိၣ်ထီၣ်အတၢ်လီၢ်, ဒုးအိၣ်ထီၣ်အလီၢ်အလၤ အတၢ်မၤအလီၢ်ဝံၤဒီး ဃုန့ၢ်ဝဲပှၤကူၣ်သ့လၢအကမၤတၢ်လီၢ်တၢ်လၤအတၢ်မၤန့ၣ်လီၤ. ထံခိၣ်ကီၢ်ခိၣ်ဒီးပဒိၣ်ပပှၢ်လၢအမၤတၢ်လၢအဖီလာ်တဖၣ် ကြၢးလဲၤဆူစံၣ်ညီၣ်ကွီၢ်အဘျီၣ်ပူၤဒီး အတၢ်မၤအလီၢ်ဆိဆိဒီး ကြၢးဟဲက့ၤလီၤစဲးစဲးလီၤ. ထံဖိကီၢ်ဖိအတၢ်ဂ့ၢ်လၢ တၢ်ဘၣ်စံၣ်ညီၣ်မၤဝံၤမၤကတၢၢ်အီၤတဖၣ်န့ၣ် ပသူးထီထီၣ်အမုၢ်နံၤမုၢ်သီတနံၤဘၣ်တနံၤတဘျီဘၣ်တသီတကြၢးဒီးတသ့ဘၣ်. တၢ်ဆၢကတီၢ်ဒီနံၤညါန့ၣ် ဖုၣ်ကဲၣ်ဆိးလၢ တၢ်ကွၢ်ဆိကမိၣ်ဒီးတၢ်စံၣ်ညီၣ်တဲာ်တၢ်ဂ့ၢ်တဖၣ်အဂီၢ်လီၤ. ဒ်န့ၣ်အသိး ပှၤလၢအလဲၤဆူစံၣ်ညီၣ်ကွီၢ်အဘျီၣ်ဒီး အတၢ်မၤအလီၢ် စဲးဝဲတဖၣ်န့ၣ် တလဲၤဘၣ်ဝဲလၢတၢ်ဆၢဂ့ၤကတီၢ်ဘၣ်ဒ်သိး အကစံၣ်ညီၣ်တဲာ်တၢ်ဂ့ၢ်တၢ်ပီၢ်လၢအဂ့ၢ်ဒိၣ်ဒီးကြၢးဘၣ်တၢ်မၤဝံၤအီၤချ့ချ့တဖၣ်အဂီၢ်ဘၣ်. ဒီးမ့ၢ်စံၣ်လီၤလၢအတၢ်မၤအလီၢ်ဆိဆိဒီး တၢ်ဂ့ၢ်လၢအကြၢးဘၣ်တၢ်မၤဝံၤအီၤန့ၣ် တဝံၤဘၣ်ဒီးအိၣ်တ့ၢ်ဝဲဒၣ်အဃိ ဘၢဒီးကွီၢ်လၢအကဘၣ်တၢ်စံၣ်ညီၣ်အီၤန့ၣ် အါထီၣ်ဝဲလၢ စံၣ်ညီၣ်ကွီၢ်အဂီၢ်ဒီး ကဲထီၣ်တၢ်မၤတံာ်တာ်ပှၤမၤတၢထီၣ် ပှၤမၤတၢထီၣ် တၢ်မၤကွီၢ်တဖၣ်အဂီၢ်အါအါဂီၢ်ဂီၢ်လီၤ. တၢ်သူၣ်တီသးတီန့ၣ် မ့ၢ်တၢ်တီတၢ်လိၤအခိၣ်သ့ၣ်အဂံၢ်အဘါလီၤ. တီလၢတၢ်ကိးမံၤဒဲးအပူၤတက့ၢ်. တၢ်ဂ့ၤဒီးတၢ်အၢ, တၢ်အနၢၤဒီးတၢ်အဃၣ်န့ၣ် ဒိးသန့ၤအသးလၢ တၢ်သူၣ်တီသးတီအဖီခိၣ်လီၤ. တုၤမ့ၢ်ပှၤပၢတၢ်ဒီး ပှၤဘၣ်တၢ်မၤ, တုၤမ့ၢ်ပှၤပၢတၢ်ဒီး ပှၤဘၣ်တၢ်ပၢအီၤတဖၣ်အသးတီလိၤအသး တဂၤဒီးတဂၤန့ၣ် တၢ်သူၣ်တမုာ်သးတမုာ် တအိၣ်ဒီးတၢ်ခဲလၢာ်လဲၤအသးဘျ့ဘျ့ဆှီဆှီလီၤ. ဘၣ်ဆၣ်ဒီး တၢ်တီတၢ်လိၤမ့ၢ်တအိၣ်ဒီးအီၤဘၣ်ဒီး တၢ်ခဲလၢာ်ကတၢၢ်ဝဲဒၣ်လၢတၢ်ဃၣ်အပူၤလီၤ. ညိကွံာ်နတၢ်သးထီၣ်ဒီး တြူာ်ကွံာ်နတၢ်သူၣ်ဒိၣ်သးဖျိး, ဒီးသးဒိၣ်ဘၣ်ပှၤလၢအတၢ်ဆိကမိၣ်တလီၤပလိာ်အသးဒီး နတၢ်ဆိကမိၣ်န့ၣ်တဂ့ၤ. ပှၤအိၣ်ဒီးသးလၢ ကွၢ်ဆိကမိၣ်တၢ်ကိးဂၤဒဲးလီၤ. ပှၤတဂၤဒီးတဂၤအသးဟူးသးဂဲၤ, ဒီးတၢ်ဘၣ်အသးအိၣ်ဒၣ်ဝဲတမံၤမံၤလီၤ. တၢ်လၢပှၤဂၤဆိကမိၣ်ဝဲလၢအဘၣ်န့ၣ် ယဲယဆိကမိၣ်လၢအတဘၣ်ဘၣ်. တၢ်လၢယဆိကမိၣ်လၢအဘၣ်န့ၣ် ပှၤဂၤဆိကမိၣ်လၢအတဘၣ်ဘၣ်. ဒ်န့ၣ်ယၢ်ခီယၢ်ခီလီၤ. နာ်သက့ တမ့ၢ်ဘၣ်လၢပဘၣ်မ့ၢ်ပှၤကူၣ်သ့, ဒီးတမ့ၢ်စ့ၢ်ကီးဘၣ် လၢပှၤဂၤမ့ၢ်ပှၤအမၢၤဘၣ်. ပဝဲဒၣ်တဂၤဒီးတဂၤအံၤ, ပမ့ၢ်ပဝဲပှၤစိစးဖိခဲလၢာ်လီၤ. ပမ့မ့ၢ်ပှၤကူၣ်သ့ဒ်သိးသိးခဲလၢာ်, မ့တမ့ၢ် ပမ့မ့ၢ်ပှၤအမၢၤဒ်သိးသိးခဲလၢာ်, ဒ်ဆီဒံၣ်အကု ဒီဖျၢၣ်အဆၢတအိၣ်ဘၣ်အသိးန့ၣ်, မ့ၢ်မတၤတဂၤကစံၣ်ညီၣ်နီၤဖးတၢ်အဘၣ်ဒီး တၢ်တဘၣ်, တၢ်ဂ့ၤဒီးတၢ်အၢညီကဒၣ်ကသ့တဂၤလဲၣ်. ဒ်န့ၣ်အသိး ပှၤတဂၤဂၤမ့ၢ်ထံၣ်ပတၢ်ကမၣ်ဒီးထုးဖျါထီၣ်ဝဲန့ၣ်, ပဘၣ်သ့ၣ်ညါမ့ၢ်လၢပတၢ်ကမၣ်အိၣ်ဒီးပှၤအဃိ ပဘၣ်သူၣ်ကိၢ်သးဂီၤ, သူၣ်အုးသးအုးဒီးစံးဘျုးစံးဖှိၣ်အီၤတခီလီၤ. တၢ်အကြၢးအဘၣ်ဒီး တၢ်ကမၣ်ခံမံၤ, တၢ်နီၤဖးပဲာ်ဖးအီၤလီၤတံၢ်လီၤဆဲးဖျါဖျါ လၢတၢ်စံၣ်ညီၣ်တဲာ်တၢ်ဟ့ၣ်ကၣ်အဂီၢ်န့ၣ်လီၤ. တၢ်ဟ့ၣ်ကၣ်ဒ်သိးပှၤကြၢးဘၣ်တၢ်သိၣ်ဃီၣ်တဖၣ်န့ၣ် ဘၣ်မ့ၢ်တၢ်စံၣ်ညီၣ်တီတီလိၤလိၤလၢအတအိၣ်ဘၣ်ဒီးတၢ်ကွၢ်မဲာ်ပှၤန့ၣ်ဘၣ်. အခါခဲအံၤ တၢ်စံၣ်ညီၣ်ဘၣ်ဃးဒီး တၢ်ဟ့ၣ်ကၣ်ပှၤလဲၤကပၤတၢ်သိၣ်တၢ်သီတဖၣ်အံၤ တၢ်တစံၣ်ညီၣ်ဟ့ၣ်ကၣ်အီၤဒ်ပှၤကြၢးဒိးန့ၢ်ဘၣ်ဝဲအသိးဘၣ်. ပဒိၣ်စံၣ်ညီၣ်တၢ်တဖၣ် ကြၢးကွၢ်ဆိကမိၣ်လီၤတံၢ်လီၤဆဲးဒီး စံၣ်ညီၣ်တဲာ်တၢ်ဒ်သိးသိး ပှၤလၢအကြၢးဒိးတၢ်သိၣ်ဃီၣ်တဖၣ်ကဘၣ်ဒိးဝဲဒီး လၢအတကြၢးတဖၣ် ကဘၣ်ပျၢ်ကွံာ်ဝဲဒ်အတၢ်ဂ့ၢ်ဖျါဝဲတီတီလိၤလိၤအသိးန့ၣ်လီၤ. ပဒိၣ်တဂၤတဘၣ်ဃ့သွဲလၢထံဖိကီၢ်ဖိအဖီခိၣ် ထဲလၢအဘျုးဒၣ်ဝဲတဂၤဃီဧိၤအဂီၢ်ဘၣ်. ဘီမုၢ်တဘ့ၣ်အပူၤ စီၤပၤတဘၣ်အိၣ်ခံဂၤဘၣ်, ဒီးထံဖိကီၢ်ဖိတဖၣ်အကစၢ်တဘၣ်အိၣ်ခံဂၤဘၣ်. ဟီၣ်ခိၣ်နီစုမ့ၣ်တကဝီၤမ့ၢ်ဂ့ၤ, ပှၤတဂၤမ့ၢ်ဂ့ၤ, အိၣ်ဝဲဒီးအစီၤပၤဒ်အမ့ၢ်အကစၢ်လၢအပၢအီၤတဂၤအသိးလီၤ. ဒီးပဒိၣ်ပၢတၢ်တဂၤမ့ၢ်စီၤပၤအထံဖိကီၢ်ဖိလီၤ. ဒ်န့ၣ်အသိး ပဒိၣ်တဖၣ်ဃ့သွဲလၢထံဖိကီၢ်ဖိအဖီခိၣ် ထဲလၢအဘျုးဒၣ်ဝဲအဂီၢ် ဒ်အမ့ၢ်ထံကီၢ်ကစၢ်စီၤပၤတဂၤအသိးတသ့ဘၣ်. ပဒိၣ်လၢအအိၣ်ဒီးတၢ်လီၢ်တၢ်လၤ အတၢ်မၤအလီၢ်တဂၤလၢ်လၢ်န့ၣ် ဘၣ်မၤတၢ်မၤလၢအလီၤဘၣ်အီၤတဖၣ်တုၤလီၤတီၤလီၤမုၢ်မုၢ်နီၢ်နီၢ် လၢလၢပှဲၤပှဲၤလီၤ. မ့ၢ်ဆူးမ့ၢ်ဆါဒီး မၤတၢ်မ့ၢ်တကဲဘၣ်န့ၣ် ဖဲအအိၣ်ဆူၣ်ထီၣ်ဒီးနုာ်လီၤမၤက့ၤအတၢ်မၤတဘျီန့ၣ် ဘၣ်ကွၢ်မၤက့ၤ တၢ်မၤလၢအအိၣ်တီၢ်တဖၣ်ခဲလၢာ် ဒ်အညီနုၢ်မၤဝဲထီဘိအသိးလီၤ. တကြၢးပာ်အသး ဒ်အတသ့ၣ်ညါဘၣ်တၢ်ဂ့ၢ်လီၤတံၢ်လီၤဆဲးဒီး တြီမၤတံာ်တာ်ထံဖိကီၢ်ဖိအတၢ်ဂ့ၢ်သ့ၣ်တဖၣ် ဒီးသုးထီထီၣ်မုၢ်နံၤမုၢ်သီတဘျီဘၣ်တဘျီ လၢအတၢ်စံၣ်ညီၣ်တဲာ်အဂီၢ်န့ၣ်ဘၣ်. ပဒိၣ်ပပှၢ်သ့ၣ်တဖၣ် တဘၣ်သးကါဒီးသးလီသးကွံတၢ်ဘၣ်. ပမ့ၢ်သးလီသးကွံ ပှၤဂၤအတၢ်ဒီး ပှၤဂၤကမၤထွဲပခံဒီး ကကွၢ်ပှၤလၢတၢ်သးကါအပူၤလီၤ. တၢ်အၢတၢ်သီ တၢ်နးတၢ်ဖှီၣ် လၢအဟဲထီၣ်လၢတၢ်သးကါဒီးတၢ်သးကွံအပူၤန့ၣ် တကတၢၢ် တလီၤပံာ်ကွံာ်ဒီးကတၢၢ်တသ့ဘၣ်. ပှၤဂၤအတၢ်ထံၣ်မ့ၢ်ထီန့ၢ်ပှၤဒီး ပသးတမုာ်ဘၣ်. ပှၤဂၤအတၢ်ကူၣ်ဒီးအတၢ်သးပ့ၢ်သးဆါမ့ၢ်ဂ့ၤဒိၣ်န့ၢ်ပှၤဒီး ပသးကါဒီးသးလီသးကွံအတၢ်လီၤ. လၢအနံၣ် 500 တဘျီအပူၤန့ၣ် နမ့ၢ်ထံၣ်န့ၢ်ပှၤခုဒီးပှၤပ့ၢ်ပှၤဆှါတဂၤဒၣ်လဲာ်န့ၣ်, လၢအနံၣ်1000အပူၤန့ၣ် နကထံၣ်န့ၢ်ပှၤကူၣ်သ့ကူၣ်ဘၣ်တဂၤကီနးမးလီၤ. ပမ့ၢ်တထံၣ်န့ၢ်ပှၤအခုဒီး မ့ၢ် ဃုာ်ဒီးပ့ၢ်ဆှါဒီးပှၤလၢအကူၣ်ဘၣ်ကူၣ်သ့န့ၣ် ပပၢထံကီၢ်ကသ့ဝဲဒ်လဲၣ်. ထံဖိကီၢ်ဖိတဂၤဒီးတဂၤအတၢ်မၤန့ၣ် တဘၣ်မ့ၢ်ထဲအကွၢ်တၢ်မၤလၢအကန့ၢ်ဘျုးထဲလၢအဂီၢ်ဒၣ်ဝဲတဂၤဧိၤဘၣ်. မ့ၢ်စ့ၢ်ကီးတၢ်ကွၢ်တၢ်မၤလၢထံဖိကီၢ်ဖိကန့ၢ်ဘျုးအဂီၢ်လီၤ. ပှၤတဂၤမ့ၢ်မၤတၢ်မၤထဲအဂ့ၤထဲလၢအဂီၢ်တဂၤဃီဧိၤန့ၣ် ညီနုၢ်ပှၤဂၤတဖၣ် အသးတမံဒီးတနာ်န့ၢ်အီၤဘၣ်. တုၤမ့ၢ်ပှၤဂၤအသးတမံဒီးတနာ်န့ၢ်အီၤန့ၣ် အဝဲဒၣ်ကအိၣ်ဃူအိၣ်ဖိးဒီးဘၣ်လိာ်ဖိးဒ့ဒီးပှၤဂၤန့ၣ် တသ့စ့ၢ်ကီးဘၣ်. တုၤတၢ်လီၤဖးအိၣ်ထီၣ်ဒီး အဝဲဒၣ်မၤဒၣ်ဝဲထဲတၢ်ဂ့ၤလၢအဂီၢ်ဒၣ်ဝဲတဂၤဧိၤဒီး တြီဘၣ်ထံဖိကီၢ်ဖိအတၢ်မၤလၢတၢ်ဒိၣ်ထီၣ်ထီထီၣ်အဂီၢ်လီၤ. တုၤမ့ၢ်တၢ်သးကါအိၣ်ထီၣ်လၢအသးကံၢ်ပူၤဒီး တၢ်လဲၤကပာ်ကွံာ် တၢ်မၤလိာ်ဒီး တၢ်မၤကမၣ်တၢ်သိၣ်တၢ်သီအိၣ်ထီၣ်ဝဲဒၣ်လီၤ. လၢတၢ်အံၤအဃိ, ဖဲတၢ်သိၣ်တၢ်သီတၢတဆၢအပူၤန့ၣ် တၢ်စံးဝဲလၢ ပှၤခိၣ်ပှၤနၢ်လၢအဖီခိၣ်ဒီးအပျဲၢ်လၢအဖီလာ် ကြၢးအိၣ်ဒီးသးတဖျၢၣ်ဃီဒီး အၢၣ်လီၤအီလီၤမၤသကိးတၢ်ဃူဃူဖိးဖိးလီၤ. တၢ်သိၣ်တၢ်သီတဘီအံၤ မ့ၢ်စ့ၢ်ကီး အတၢ်ဆၢမုၢ်လၢ်မ့ၢ်တၢ်တမံၤဃီလီၤ. ထံခိၣ်ကီၢ်ခိၣ်ဒီးပဒိၣ်ပပှၢ်တဖၣ် ဘၣ်ကိးန့ၢ်ဒီး မၢထံဖိကီၢ်ဖိတဖၣ် ဖဲတၢ်ဆၢကတီၢ်ကြၢးဒၣ်ဝဲအခ့အခါန့ၣ်လီၤ. တၢ်အံၤမ့ၢ်ထူသနူအခိၣ်သ့ၣ်လၢပျၢၤန့ၣ်လီၤ. ဒ်န့ၣ်အသိး ဖဲတၢ်ကိၢ်အခ့အခါန့ၣ် ကိးန့ၢ်ဒီးမၢထံဖိကီၢ်ဖိလၢအကမၤထံကီၢ်အတၢ်မၤအဂီၢ်တက့ၢ်. အဂ့ၢ်ဒ်အံၤ, အဝဲသ့ၣ်အိၣ်ကလီဝဲဖဲတၢ်ကတီၢ်အံၤလီၤ. တၢ်စူၤခါဒီးတၢ်ဂိၢ်ခါန့ၣ် မ့ၢ်တၢ်သူၣ်ဘုကူးဘုအကတီၢ်ဒီး တၢ်သူၣ်ဘဲဒဲးဘဲချံအဆၢကတီၢ်လီၤ. ဖဲတၢ်အခ့အခါပူၤအံၤ တကြၢးကိးန့ၢ်ဒီး မၢထံဖိကီၢ်ဖိဘၣ်. ပှၤမ့ၢ်တသူၣ်ဘုလၢဂၢၤပူၤန့ၣ် မ့ၢ်ပကအီၣ်မနုၤလဲၣ်. ပှၤမ့ၢ်တသူၣ်ဘဲလၢခုးပူၤသံၣ်ပူၤဒီး မ့ၢ်ပကကူကၤဘၣ်မနုၤလဲၣ်. တၢ်စံၣ်ညီၣ်ဘၢဒီးကွီၢ်န့ၣ် တကြၢးမ့ၢ်ထဲပှၤတဂၤဃီဧိၤဘၣ်. ဘၣ်ကွၢ်ဆိကမိၣ်သကိးဒီးပှၤတဂၤဒီးဟ့ၣ်ကူၣ်လိာ်သးသကိးသကိးလီၤ. မ့မ့ၢ်တၢ်ဂ့ၢ်စံးကိးဖိတဖၣ်န့ၣ် ညီကစီဒီ, ဒီးအလီၢ်တအိၣ်လၢပကြၢးဆိကမိၣ်သကိးဒီးဟ့ၣ်ကူၣ်လိာ်ပသးဘၣ်. ဘၣ်ဆၣ်ဒီး တၢ်ဂ့ၢ်အဒိၣ်အမုၢ်ဒီးလၢနဆိကမိၣ်လၢမ့ၢ်နကစံၣ်ညီၣ်ကမၣ်ဘၣ်ဖုးတၢ်အဃိ, အလီၢ်အိၣ်ဝဲလၢ နဘၣ်ကွၢ်ဆိကမိၣ်တၢ်ဂ့ၢ်ဒီး ပှၤဂၤလီၤတံၢ်လီၤဆဲး ဒ်သိးနနၢ်ကပၢၢ်တၢ်ဂ့ၢ်န့ၣ်မူမူနီၢ်နီၢ်အဂီၢ်လီၤ. အန့ၣ်ဒီး နတၢ်စံၣ်ညီၣ်ကအိၣ်ဒီးအဂ့ၢ်အကျိၤဒီး တၢ်သူၣ်မံသးမံကအိၣ်လၢ ပှၤမၤဘၢမၤကွီၢ်ဖိခံဂၤ, ပှၤမၤဘၢမၤကွီၢ်ဖိခံကပၤလိာ်သ့ၣ်တဖၣ်အဂီၢ်လီၤ. တၢ်မၤတရီတပါ, မၤအၢမၤသီပှၤတဂၤဂၤလၢပတၢ်စံးတၢ်ကတိၤ, ဒီးလၢပစုဆူၣ်ခီၣ်တကးတမံၤလၢ်လၢ်န့ၣ်, မ့ၢ်တၢ်မၤဆူၣ်မၤစိး မၤဘံးမၤဘၢပှၤတဂၤဂၤအဃိ, တၢ်ဂ့ၢ်ဒ်အံၤအသိးတဖၣ်အံၤ ပကိးလၢဘၢလီၤ. တၢ်ဂ့ၢ်အဂုၤအဂၤလၢအတမ့ၢ်ဘၣ်တၢ်မၤတရီတပါ, မၤအၢမၤသီပှၤတဂၤဂၤ, လၢတၢ်စံးတၢ်ကတိၤဒီး လၢတၢ်စုဆူၣ်ခီၣ်တကး ဒ်သိးဒီး တၢ်ဟံးန့ၢ်ပှၤဂၤအဟီၣ်ခိၣ်ကပံာ် တၢ်ဒ့ၣ်တၢ်ကမၣ် ဒီးတၢ်တတီတလိၤတမံၤလၢ်လၢ်လၢပမၤ ကမၣ်ဘၣ်ပှၤတဂၤဂၤအဃိ, တၢ်ဂ့ၢ်ဒ်အံၤအသိးတဖၣ်န့ၣ် ပကိးလၢကွီၢ်လီၤ. ဘၢဒီးကွီၢ်အံၤ တုၤမ့ၢ်အအိၣ်ထီၣ်ဒီး မ့ၢ်တၢ်မၤတံာ်တာ်စံၣ်ညီၣ်ကွီၢ်ဒီး ပှၤမၤဘၢမၤကွီၢ်တဖၣ်နးမးလီၤ. လၢတၢ်အံၤအဃိ တုၤမ့ၢ်တၢ်ဂ့ၢ်တဖၣ်အံၤ အိၣ်ထီၣ်လၢပှၤတဂၤဒီးတဂၤအဘၢၣ်စၢၤန့ၣ် တချုးအကဲထီၣ်ဒံးဘၣ် ဘၢကွီၢ်လၢစံၣ်ညီၣ်ကွီၢ် ကစံၣ်ညီၣ်အီၤအဂီၢ်န့ၣ် ခူဖိ, ဝ့ၢ်ဖိ, ဒူဖိ, သဝီဖိတဖၣ်ဘၣ်ဃုထၢသူၣ်က့သးပှၢ်တဖုလၢ ခူပူၤဝ့ၢ်ပူၤဒီးဒူသဝီတဖျၢၣ်ဒီးတဖျၢၣ်အပူၤ, ဒ်သိးအကမၤဃူမၤဖိးတၢ်လၢအဝဲသ့ၣ်အဘၢၣ်စၢၤအဂီၢ်လီၤ. သူၣ်က့သးပှၢ်တဖုအံၤ တမ့ၢ်ထဲအကမၤဃူမၤဖိးတၢ်အဂီၢ်ဧိၤဘၣ်. မ့ၢ်စ့ၢ်ကီးလၢအကပၢကဆှၢဟ့ၣ်ကူၣ်ဟ့ၣ်ဖးခူဖိဝ့ၢ်ဖိ ဒူဖိသဝီဖိလၢအတၢ်ဒိၣ်ထီၣ်ထီထီၣ်ဒီးအတၢ်အိၣ်မုာ်စူးပၢၤအဂီၢ်လီၤ. အဝဲအံၤနီၤ အဝဲပတၢ်ဂ့ၢ်ဒုး ပကပာ်ကတၢၢ်အီၤဖဲဖဲအံၤလီၤနီၤ, လၢပမှံၤပပှၢ် ပမိၢ်ပပၢ်ဖံဖုလူခံလူပျၢၤနီၤ, ပခိၣ်ပနၢ်လူခံလူပျၢၤသ့ၣ်တဖၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်ထံကီၢ်အတၢ်သိၣ်တၢ်သီကဲသိးထံဖိကီၢ်ဖိတၢ်သိၣ်တၢ်သီနီၤ, ဒီးတၢ်သိၣ်တၢ်သီလၢထံဖိကီၢ်ဖိအဂီၢ်သ့ၣ်တဖၣ်န့ၣ် ကတၢၢ်ဝဲဖဲဖဲအံၤလီၤနီၤ. ဒီးပဒိကနၣ်ဒီးပကနၢ်ဟူဘၣ်ဒီးပကနၢ်ပၢၢ်လီၤနီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်သိၣ်တၢ်သီတခါလၢ ပခိၣ်ပနၢ်မိၢ်ပၢ်ဖံဖုလၢပျၢၤသ့ၣ်တဖၣ်ကွဲးဝဲနီၤ, ဒ်သိးအဝဲ တၢ် ပကဲဒၣ်ဘၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ် ပကအိၣ်မူပကအိၣ်ဒ်လဲၣ်နီၤ, ပကဲခိၣ်ကဲနၢ်သ့ၣ်တဖၣ် ပကဘၣ်အိၣ်ဒ်လဲၣ်, ဒီးပကဲဝဲဒၣ် ပှၤလၢအပၢဆှၢတၢ်သ့ၣ်တဖၣ်န့ၣ် ပကဘၣ်ပၢဆှၢတၢ်ဒ်လဲၣ်, ပမ့မ့ၢ်ပှၤလၢအစံၣ်ညီၣ်တၢ်ဒီး ပကဘၣ်စံၣ်ညီၣ်တၢ်ဒ်လဲၣ်နီၤ. အဝဲန့ၣ် ပဒိကနၣ်အီၤဖဲအံၤဒုး ပနၢ်ပၢၢ်လီၤနီၤ. အဃိဃိန့ၣ် မိၢ်ပၢ်သ့ၣ်တဖၣ်လူခံလူပျၢၤန့ၣ် အဝဲမ့ၢ်ဝဲဒၣ် တၢ်သိၣ်တၢ်သီလၢထံဖိကီၢ်ဖိအဂီၢ်လီၤနီၤ. အဝဲတမ့ၢ်လၢယဆိကမိၣ်အီၤဒီးယတဲအီၤဘၣ်နီၤ, မ့ၢ်ဝဲဒၣ်ယဖးလၢလံာ်ပူၤလီၤနီၤ. ယဖးလံာ်ဒီး မ့ၢ်တဘျ့တဆှီ မ့ၢ်ဘူးတံၢ်ဘူးတာ် မ့ၢ်အိၣ်စ့ၢ်ကီးဒီး ဝံသးစူၤနၢ်ပၢၢ်ဘၣ်ယၤစ့ၢ်ကီးတက့ၢ်နီၤ. ဘၣ်မနုၤလဲၣ် အဝဲအံၤန့ၣ်မ့ၢ်ဝဲဒၣ်လံာ်လၢနဖးအီၤ ဒီးတၢ်လၢနဆိကမိၣ်နတဲအီၤန့ၣ် အဝဲလဲၤအသးလီၤဆီလီၤနီၤ. ဒီးပှၤလၢခံလၢပျၢၤသ့ၣ်တဖၣ် အတၢ်စံးတၢ်ကတိၤ ဒ်လၢပဝဲခဲအံၤအတၢ်စံးတၢ်ကတိၤဒုးလီၤဆီလိာ်သး ကအိၣ်ဝဲစ့ၢ်ကီးလီၤနီၤ. ပူၤဖျဲးပူၤဖျဲးနီၤ, တလီၤပလိာ်လိာ်သးဘၣ် ကအိၣ်ဝဲပူၤဖျဲးပူၤဖျဲး. ကိးဒီးပှၤစီၤစၣ်, ပှၤစီၤစၣ်န့ၣ် အဝဲ ယတသ့ၣ်ညါစ့ၢ်ကီးဘၣ်နီၤ. ဘၣ်ဆၣ်သနာ်က့အီၤန့ၣ် ဒ်တဲဝဲအသိးလီၤနီၤ, အဝဲလၢပျၢၤန့ၣ် ပှၤကိးဝဲဒၣ်ကအိၣ်နီၤ, ဒ်ဒီးပဝဲဒၣ်လၢခဲအံၤ ပကိးဝဲဒၣ်ဒ့ၣ်လံနီၤ, ကွ့တံၢ်နီၤ. တၢ်သ့ၣ်တဖၣ်န့ၣ် လၢခံလၢပျၢၤဒီး မိၢ်ပၢ်ဖံဖုသ့ၣ်တဖၣ်တသူဝဲဘၣ်နီၤ. အဃိဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤယါနီၤ, တၢ်ကတိၤလၢ ပနၢ်မ့ၢ်တပၢၢ်ဘၣ်ဒီး ပကစၢ်ဃုသ့ၣ်ညါအါထီၣ်က့ၤယါနီၤ, ဟးသံကွၢ်သံဒိးက့ၤ ဒီးအဝဲ ပှၤလၢပခိၣ်ပဃၢၤသ့ၣ်တဖၣ်ဒီး ကတဲပၠးက့ၤပှၤကအိၣ်နီၤ. ယဲဒုး ဒ်ယဖးလံာ်ဒီးလံာ်တဲယၤအသိးဒီး အဝဲယဖးဒီးသ့ၣ်ညါသုန့ၢ်စ့ၢ်ကီးလီၤ. လၢယခါဒုး ယမၤလိဘၣ်ဂီၢ်သြဲမ့ၢ်နီၤ, ဂီၢ်သြဲသ့ၣ်တဖၣ်န့ၣ်ဒုး အဝဲ ပဘၣ်ဃုကွၢ်ထံက့ၤတဝီဒံးနီၤ. ပှၤ အဝဲ အဝဲန့ၣ်အိၣ်ဝဲဒၣ်လၢပှၤကညီအလံာ် အဝဲပတဲကျိာ်သနူအကျါဆိကမိၣ်န့ၣ်, အဃိန့ၣ် ပကွၢ်ဃုဖးဘၣ်က့ၤနီၤ, ဒ်လဲၣ်ဂ့ၤဒ်လီၢ်ဂီၤယါနီၤ. အဝဲန့ၣ် မ့ၢ်ဒၣ်ဝဲတၢ်တခါလၢယသးအိၣ်ဒီးနီၤဖီခီလီၤဘၣ်က့ၤလီၤ. မ့ၢ်သ့မ့ၢ်ဘၣ်ဒီး သုမ့ၢ် subscribe စၢၤယၤအါထီၣ်စ့ၢ်ကီးဒီး ယသးခုစ့ၢ်နီၤ. အဝဲန့ၣ်မ့ၢ်ဒၣ်ဝဲဒၣ်လၢသုတၢ်သူၣ်အိၣ်သးအိၣ်လီၤမ့ၢ်နီၤ. ဒ်လဲၣ်ဂ့ၤဒ်လီၢ်ဂီၤယါနီၤ, ပကပာ်ကတီၢ်ဆိ ပတၢ်ဂ့ၢ်တၢ်ကျိၤတခါဖဲအံၤလီၤဆူမဲာ်ညါမးဒီး ပကဖးဒီးတၢ်ဘူၣ်တၢ်ဘါအဂ့ၢ်ဒီးဝဲန့ၣ် ခဲအံၤဒီး ပတဲဆိဖဲတၢ်သိၣ်တၢ်သီအဂ့ၢ်တခါဒီး ယပူဖိပဖုဖိတဖျၢၣ်လီၤနီၤ. အဝဲန့ၣ်န့ၣ်ဒီး ယတၢ်စံးတၢ်ကတိၤအါထံၣ်အါမီၢ် မ့ၢ်ကဲထီၣ်တၢ်တၤတလံၤတပျၢ် မ့ၢ်အိၣ်ဒီးဝံသးစူၤနၢ်ပၢၢ်ယၤနီၤ. တမ့ၢ်လၢယအဲၣ်ဒိးကတိၤဆါပှၤတဂၤဒီးတဂၤဘၣ်, မ့မ့ၢ်နီၢ်ခီဒီး ယအဲၣ်ဒိးနီၤလီၤခီလီၤဝဲဒၣ် အဝဲ ယတၢ်လၢအအိၣ်ဒီးယၤသ့ၣ်တဖၣ်လီၤမ့ၢ်နီၤ. အဃိန့ၣ်ဒီး ဒ်ယတဲတ့ၢ်အသိးလီၤ ပဃုထံၣ်လိာ်သးတၢ်ကမၣ်ဒီးညီဒိၣ်မး, ပကပျၢ်လိာ်သးတၢ်ကမၣ်ဒီးကီဒိၣ်မးနီၤ. ဒ်န့ၣ်အသိးဒီး ပမၤဆါလိာ်သးန့ၣ် ညီကက့ၤလီၤ, ပှၤလၢကတူၢ်ဘၣ်က့ၤတၢ်တဂၤန့ၣ် အကဘျါက့ၤန့ၣ် ကီဒိၣ်မး. အဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤယါနီၤ, အဝဲ ပကအိၣ်မူဘၣ်လိာ်ဖိးဒ့လိာ်သးတဂၤတဂၤ ဒ်လဲၣ်ဒီးတၢ်ချံထီၣ်လံနီၤ. အဃိန့ၣ်ဒီး ယဆၢလၢပုၢ်ပဝဲၢ်ဖိ ဖိဒိၣ်ကၢ်လံၤသ့ၣ်သုကမၤကလၢၤသုသးနီၤ, တၢ်အိၣ်ဆူၣ်အိၣ်ချ့ဒီးအပှ့ၤဒိၣ်ဒိၣ်မး ထံကီၢ်ဖဲအံၤ ဒ်လဲၣ်ဂ့ၤဒ်လီၢ်ဂီၤ မ်ကစၢ်ယွၤဆိၣ်ဂ့ၤဆိၣ်ဝါဘၣ်က့ၤသု, ဒီးအတၢ်ဂ့ၤတၢ်ဝါကလီၤဘၣ်သုလိၤထူထူတီတီ, လါ December အတၢ်ဂ့ၤတၢ်ဝါကဟဲစိာ်န့ၢ်သု ကလီၤဘၣ်သုလိၤထူထူတီတီ, ဒီးနံၣ်သီလါသီသုကလဲၤခီဖျိဘၣ်ပှဲၤဒီးကစၢ်ယွၤတၢ်ဂံၢ်တၢ်ဘါန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤ. တၢ်ဘျုး.